ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ ကိးဂၤဒဲး, ပကဟဲ follow up ကဒါတၢ်ဂ့ၢ်တၢ်ကျိၤတဆံးတက့ၢ်နီၤ. ဟါလၢအဂ့ၤကိးဂၤဒဲး, ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤနီၤ. That would be a depend. Should a woman be handcuffed and or leg? Step into Wix Studio, the platform for agencies and enterprises. It's a depend. လူတွေမအကြောင်းပြောပြပါ ခဏခဏတွေ့တယ် ဟုတ်တယ်။ ဟုတ်တယ် သူတို့ ပိုက်ဆံဒီလောက်ထိများတာနော် သူများပိုက်ဆံဒီလောက်ထိများပြီးတော့ ဘာလဲ လိမ်လိုက်တာ ကိုယ်ချင်းစာမရှိဘူးလားတော့ ကျမမသိတော့ဘူးနော် မရှိဘူးလို့ပဲထင်တယ် ဟါလၢအဂ့ၤနီၤ တဟါညါအံၤန့ၣ် ယဟဲယတဲဘၣ်တၢ်လၢဖါတံၢ်တဂၤလၢ ကၠီကီၢ်လါဆံလၢယတဲလီၤဖဲမဟါကဘၣ်ဃးဝဲဒၣ်ဒီးလၢ အဝဲက့ၤလီၤကိးဝဲဒၣ်ဖါတံၢ်မီၤဝ့နၤ လၢအဝဲဒၣ် BGF အိၣ်ဒီးဖါတံၢ်တဂၤန့ၣ် က့ၤလီၤပိာ်ဝဲဒၣ်အခံ အီၤလၢသုးခိၣ်ဖါဒါခံဂၤန့ၣ်မ့ၢ်နီၤ အီၤလၢ သုးခိၣ်ဖါဒါဝဲလၢကၠီၤဖါဒါခံဂၤန့ၣ် ကီၢ်လါဆံလၢကၠီၤဖါဒါခံဒုန့ၣ်နီၤ အဝဲဒၣ် အဝဲက့ၤလီၤကိးဒၣ်ဖါတံၢ်တဂၤန့ၣ် ခီဖျိလၢယတဲလီၤတၢ်ကစီၣ်ဖဲမဟါကတဘ့ၣ်န့ၣ်အဃိသတးန့ၣ် အဝဲသ့ၣ် အဝဲဖါကီၢ်လါဆံန့ၣ် က့ၤလဲလီၤကဒါဝဲဒၣ်နီၤ ကီၢ်လါဆံန့ၣ် က့ၤလဲလီၤကဒါလၢ တဲသုကွၢ်စၢၤဝဲဖါတံၢ်တဂၤအံၤ အတၢ်တပံဘၣ် အတၢ်တကၠီၣ်ဘၣ် အတၢ်အီသံး အတၢ်မတၤဒုနီၤ ဘီဒုန့ၣ်နီၤ တကးဒံးဘၣ်န့ၣ် ဖဲန့ၣ်အယ့ၢ်ပူၤန့ၣ် ဖဲမဟါကမၣ်န့ၣ် ယတဲ ဖဲမဟါကမၣ်န့ၣ် ယတဲဒၣ်န့ၣ် Are you Hmong? No, I'm from Myanmar, originally from Myanmar, but I'm not Burmese. နီၤ ခီဖျိလၢယတဲလီၤဝဲဒၣ်ကီၢ်လါဆံဒီး ကၠီၤဖါဒါအဂ့ၢ်ဖဲမဟါကန့ၣ် ကီၢ်လါဆံဒီးကၠီၤဖါဒါတဲလၢဘၣ်ဒိဘၣ်ထံးဝဲဒၣ်အသုးသ့ၣ်အလၤကပီၤ နီၤ ဘၣ်ဒိဘၣ်ထံးဒၣ်အသုးသ့ၣ်အလၤကပီၤ အဃိသတးန့ၣ် အဝဲစဲးကဒါဖိလၢဖါတံၢ်မီၤဝ့နၤအိၣ်ဘျီဒုန့ၣ် တဲဒၣ်လၢနဟဲလဲၤတဲစကဲမူတၢ်န့ၣ် တဘၣ်ဘၣ်ကဲအံၤကဲနုၤ ဒီးလီၤလီၤလီၤဆီဆီတခါန့ၣ် အဝဲလဲၤတဲဒၣ်ဖါတံၢ်တဂၤန့ၣ်ဒ်လဲၣ်န့ၣ် တဲဒၣ်လၢ နလဲၤတဲစကဲမူလၢသးမါဖိသၣ်အိၣ်မတၤဒုကဲန့ၣ် ဘၣ်ဒိဘၣ်ထံးအသုးသ့ၣ်အလၤကပီၤ ယအဲၣ်ဒိးတဲနၤကၠီၤကီၢ်လါ ကီၢ်လါဆံ နီၤ ကၠီၤကီၢ်လါဆံ ယကတဲနၤ ပှၤကညီ oh thank you ပှၤကညီလၢမ့ၢ်အိၣ်ဒီးအသုးသ့ၣ်အလၤကပီၤန့ၣ်မ့ၢ် ပှၤကညီမ့ၢ်ပှၤပိၢ်စၢ်ကဲသိးဒီးနၤဘၣ်. ပှၤမါသးပှၢ်အိၣ်လံတကံ ပှၤတလဲၤဟံးပှၤမါလၢအသီဘၣ်. ဝံၤန့ၣ် ပှၤမါဖိသၣ်လုၢ်အီၣ်ပှၤပှၤညီလံန့ၣ် ပှၤကၢၣ်သံမၤတၢ်ကဲသိးဒီးနၤန့ၣ် ဘၣ်ပျးသးလၢက့ၤလီၤမၤတၢ်ပၢၢ်ဆၢဝံၤန့ၣ် က့ၤမၤကဒီးမါဖိသၣ်လၢလၢန့ၣ်လီၤ. ပှၤကညီလၢမ့ၢ်လီၢ်ကီၢ်အသုးသ့ၣ်အလၤကပီၤန့ၣ် တမ့ၢ်ပှၤကညီအမဲာ်သၣ်ကဲသိးကီၢ်လါဆံဘၣ်. နတလိၣ်လဲၤအ့ၣ်လိာ်သးလၢဖါတံၢ်တဂၤန့ၣ်ဘၣ်. ဖါတံၢ်တဂၤန့ၣ် တဟဲတဲယၤလၢနအိၣ်လၢနမါဖိသၣ်မတၤဒုနီတဂၤဘၣ်. ပှၤကညီလၢအတဲယၤလၢနအိၣ်လၢနမါဖိသၣ်န့ၣ် တမ့ၢ်ဖါတံၢ်တဂၤန့ၣ်ဘၣ်, ယသ့ၣ်ညါနအိၣ်လၢနမါဖိသၣ်န့ၣ်ဖးယံာ်လံ. ဒီးလၢဖးယံာ်အဖီခိၣ်န့ၣ် နာ်က့န့ၣ် ယတဲတၢ်ဂ့ၢ်တခါန့ၣ်ဖးယံာ်လံ. နမ့ၢ်တဲလၢဖါတံၢ်တဂၤန့ၣ် တဲဟးဂီၤနသုးသ့ၣ်နလၤကပီၤ စကဲမူတဲဟးဂီၤနၤန့ၣ် ခီဖျိလၢနမါဖိသၣ်လုၢ်အီၣ်ဒံးနၤ ဆှၢန့ၢ်ဒံးနစ့ နမါဖိသၣ်အိၣ်လၢထံချၢကီၢ်ချၢ ဆှၢန့ၢ် အဲၣ်ဒံးနၤ ဆှၢန့ၢ်ဒံးနစ့, နသးကိၢ်လၢတဆှၢန့ၢ်နစ့လၢၤဘၣ်, နလီၢ်ကီဝဲဒၣ်နမံၤတဖျၢၣ်န့ၣ် ခီဒ်န့ၣ် ယအဲၣ်ဒိးတဲနၤကၠီကီၢ်လါဆံ, ယအဲၣ်ဒိးတဲနၤ နကအီသ့ၣ်စးယံာ်ထံလၢယမဲာ်ညါတဘူဧါ, လၢယၤအံၤ ယမံၤကၠီကီၢ်လါဆံ, ယမ့ၢ်အဲၣ်ဘၢဘၣ် ယက့ၤလီၤလၢလၢန့ၣ်, ကီၢ်လါဆံန့ၣ် အဝဲက့ၤအိၣ်လၢ BGF လၢ KNU အဘၢၣ်စၢၤန့ၣ်, က့ၤမၤပ့ၤပိာ်တၢ်န့ၣ်, အိၣ်န့ၣ်ဟးတဲအၢတဲသီတၢ်ကီၢ်သူလ့ၤသုးမုၢ်ဒိၣ်န့ၣ်, ပှၤမၤအါဒံန့ၣ် ကဒွဲၣ်အူအီၣ်ကွံာ်ပှၤအါဒံ, ပှၤမၤအါဒံန့ၣ် တဲဒၣ်တၢ်ထီဒါကီၢ်ဟၢဝဲဒၣ် KNU, ဝံၤန့ၣ် ပှၤတဂၤန့ၣ် ရၤသံလီၤအိၣ်လၢ Texas န့ၣ်, ဝံၤန့ၣ် အက့ၤလီၤလၢကၠီၤဖါဒါခံဒုန့ၣ်, ကၠီၤဖါဒါနာ်က့န့ၣ် လၢထံၣ်ထီၣ်လၢဖါတံၢ်တဂၤန့ၣ်, အဝဲကီၢ်သူလ့ၤအါဒံခိၣ်တခါန့ၣ်နီၤ, အဝဲဒၣ်လၢကီၢ်သူလ့ၤအါဒံခိၣ်တခါန့ၣ်န့ၣ်, ကွၢ်လၢပှၤအါဒံတဘ့ၣ်န့ၣ်န့ၣ် ဘၣ်ဃ့ဒွဲၣ်အူအီၣ်လဲလိာ်, ကွၢ်လၢပှၤအါဒံတဘ့ၣ်န့ၣ် ဃ့ဒွဲၣ်အူအီၣ်လဲလိာ်, သုကွၢ်လီၤစၢ်လၢသုကံၢ်သုကၠီန့ၣ် သုတဲလၢပှၤတဲဟးဂီၤသုန့ၣ်, တၢ်လၢသုတၢ်အိၣ်မူတဒူၣ်န့ၣ်မ့ၢ်, တလိၣ်ပှၤတဲဟးဂီၤဘၣ်, အကစၢ်ဟးဂီၤပာ်လံ. ခီဖျိလၢကစၢ်ဟးဂီၤပာ်အဃိန့ၣ် ပှၤတဲပျးလီၤနနၢအုၣ်ဝဲဒၣ်န့ၣ်, မ့မ့ၢ်လၢတဟးဂီၤပာ်န့ၣ် ဖဲပှၤကတဲဟးဂီၤတန့ၢ်ဘၣ် တဲနၤကၠီကီၢ်လါဆံ. နတဘၣ်လိၣ်လဲၤစိာ်ဆှၢဖါတံၢ်တဂၤန့ၣ်တဂ့ၤ လၢဟဲတဲယၤမတၤဒုမတၤဒုဘျီ နဘၣ်သးမၤလီၤ, နအဲၣ်ဒိးပျးလီၤ နဟးပိာ်ဝဲသးပှၢ်ခံဘျီဒုန့ၣ် နဟးအီၣ်ဟုၣ်ဝဲစ့ပျးဖဲယ့ပူၤန့ၣ် နဝၤ, အအံၤနအီၣ်ဟုၣ်ဝဲစ့တကလးလၢလွံၢ်မၢ အီၣ်ဟုၣ်ဝဲစ့တကလးလၢလွံၢ်မၢဝံၤန့ၣ် လီၤတန့ၢ်ဘၣ်. ခီဖျိလၢပှၤယတဲလီၤနၤဖဲမဟါကအဃိန့ၣ် နမၢနမါဖိသၣ်လဲၤလီၤဝံၤန့ၢ်နၤသၢပီၢ်လၢစ့ယိၤ, စ့ဒီလး, လဲၤလီၤဝံၤလၢစ့ဒီလးသၢပီၢ်အဃိန့ၣ် နတၢ်အိၣ်တ့ၢ်က့ၤသၢမၢန့ၣ် နဟးက့ၤထီၣ်မးနကဆှၢထီၣ်က့ၤလၢကၠီၤဖါဒါ, နက့ၤလီၤလၢ KNU အကျါ တမ့ၢ်နက့ၤမၤစံးဘှါယဲ နမၤတၢ်မၤ, နက့ၤအိၣ်လၢနကါ, နကလီၤနကမၣ်ကတိၤန့ၣ်, ကၠီၤကီၢ်လါဆံ နက့ၤမၤနၤ နက့ၤမၤဆါအီၣ်ကသံၣ်ကသီလီၤ ယသ့ၣ်ညါလံနၤ နအံၤန့ၣ် နကဘၣ်က့ၤမၤဆါအီၣ်ကသံၣ်ကသီလီၤ ကၠီၤကီၢ်လါဆံ. အဃိသတးန့ၣ် ပှၤကညီလၢက့ၤမၤကတၢထီၣ်ကတၢလီၤတၢ်, ပှၤကညီလၢကဲ terrorist အဝဲဒၣ်ဟၢ အလီၤတံၢ်လီၤဆဲးန့ၣ် ကီၢ်လါဆံန့ၣ်လီၤ. အဃိသတးန့ၣ် ပှၤကညီဒ်သိးကီၢ်လါဆံန့ၣ် အလဲၤအက့ၤန့ၣ် သုကဘၣ်ဒိးန့ၢ်ဃာ်တၢ်ဂီၤ, အဘၣ်လဲၣ်န့ၣ် ဝဲန့ၣ်မ့ၢ်ပှၤကိးဒၣ် terrorist ပဝဲဒၣ်ပအိၣ်န့ၣ် ပအိၣ်လၢထံချၢကီၢ်ချၢအံၤန့ၣ် ပဆီၣ်ထွဲပပှၤကလုာ်လၢအဘၣ်ကီဘၣ်ခဲလၢထံလီၢ်ကီၢ်ပူၤ, ပဆီၣ်ထွဲပသုးမုၢ်သံၣ်ဘိလၢအလိၣ်ဘၣ်ဝဲဒၣ်မီကၤမတၤဒ်ကဲကဲန့ၣ် ဖဲပဆီၣ်ထွဲကန့ၢ်လီၤ. ပတက့ၤအဝဲဒၣ် ပတက့ၤမၤပူထီၣ်ပူလီၤတၢ်ဘၣ်. အဃိသတးန့ၣ် ကီၢ်လါၡံ, ယတဲနၤန့ၣ် နကနၣ်တမုာ်ဘၣ်နတဲ, နတဲလၢပှၤတဲဟးဂီၤနၤ, okay, မ့မ့ၢ်တတဲန့ၣ်ခီန့ၣ် ကီၢ်လါၡံ, နၤလၢယၤ, နၤလၢယၤ, ပကမၤအပ့အယူၤဧါ, နမ့ၢ်တဲလၢယတဲဟးဂီၤနၤန့ၣ်, နၤလၢယၤ ပကမၤအပ့အယူၤဧါ. လဲၤဟံးန့ၢ်သ့ၣ်စးယံးထံတခွးလၢ မ့ၢ်လံၣ်တၢ်န့ၣ် နအီလီၤထံဃီန့ၣ် နသးကိၢ်အူကိၢ်ကဖးန့ၣ်, အဝဲန့ၣ်န့ၣ် ယၤကီၢ်လါၡံ, ယက့ၤလီၤယတဲဘၣ်ယမၤဘၣ် ပှၤလံၣ်တဘ့ၣ်ယတထီၣ်ဘၣ်ဘၣ် ပှၤလံၣ်တဘ့ၣ်ယတမၤဘၣ်ဘၣ်, ဝံၤန့ၣ် အီလီၤဝဲဒၣ်တၢ် အီလီၤသ့ၣ်စးယံးထံတခါန့ၣ် နသးမ့ၢ်တကိၢ်အူကိၢ်ဖး, နဘျီဘျီၣ်ဘၣ်န့ၣ် တဲနၤ, ယၤ, ယကစၢၢ်လီၤယကိးလၢနမဲာ်ညါ တီတီလီၤ. နတၢ်ဘှါ ဒီးပှၤကညီလၢအခီၣ်တိာ်တခီန့ၣ်မး, အခီၣ်တိာ်တခီန့ၣ် အခီၣ်တိာ်တခီန့ၣ်, ဘၣ်ဒ်န့ၣ် ဟဲဖဲအံၤန့ၣ် ခီၣ်တိာ်နာ်က့ ဟးမၤကနဲတၢ်, ဟးဒံၣ်လီၤတဖျၢၣ်ဖျၢၣ်တလုၢ်အီၣ်လုၢ်အီဘၣ်စ့, လၢအမါတဒူၣ်န့ၣ် လုၢ်ဖိလုၢ်မတၤဒုဘျီန့ၣ် လုၢ်အီၣ်ပၠးလၢအီၤန့ၣ်, ဘျီန့ၣ် ခီၣ်, ပှၤကညီလၢအအိၣ်ဆၢထၢၣ်လၢ KNU ဒ်အခီၣ်တခီလဲၣ်လဲၣ်လဲၣ်, လၢအယီၤခီၣ်အိၣ်တခီ, မ့မ့ၢ်လၢလၢကၠီၤတၢ်မ့ၢ်တီန့ၣ် အိၣ်လၢ diabetes အိၣ်လၢသွေးတိုး အိၣ်လၢမတၤဒု ရှုပ်ပါ အဘိးထီၣ်ကသံပၠး, ဘၣ်ဒ်န့ၣ် အိၣ်ဒံး အဃိန့ၣ် ကၠီၤကီၢ်လါၡံ နတလိၣ်အ့န့ၢ်ဖါတံၢ်တဂၤန့ၣ်ဘၣ်. ဖါတံၢ်တဂၤန့ၣ်န့ၣ် ဖါတံၢ်တဂၤန့ၣ်န့ၣ် အထဲတဲအလၢနက့ၤအဲၣ်ဘၢဖိအဲၣ်ဘၢမါ, နက့ၤအဲၣ်ဘၢဖိအဲၣ်ဘၢမါန့ၣ် နက့ၤလူညါခါတတီၤန့ၣ် နာ်က့နက့ၤအဲၣ်ဘၢဖိအဲၣ်ဘၢမါလီၤ နဟါ. နမ့ၢ်နၤလၢယၤ, နၤလၢယၤ ကၠီၤကီၢ်လါၡံ, ကၠီၤကီၢ်လါၡံလၢစကဲမူ မတၤကကဲပှဲၤတဲလဲၣ်. စကဲမူတဲဒၣ်မ့ၢ်ကမၣ်န့ၣ် စကဲမူကအီသ့ၣ်စးယံးထံ, ကၠီၤကီၢ်လါၡံကတဲလီၤသးလၢစးထီၣ်လၢယက့ၤလီၤလၢထံလီၢ်ကီၢ်ပူၤန့ၣ် ယတမၤဘၣ်ပှၤလံၣ်နီတဘ့ၣ်ဘ့ၣ်ဘၣ်. ယတအဲၣ်ဘၢဘၣ်ယမါဘၣ်. အၢၣ်လီၤအီလီၤသးဝံၤနအီလီၤ, သ့ၣ်စးယံးထံ နသးမ့ၢ်ကိၢ်အူနဘျီဘျီၣ်ဒ်န့ၣ် ယတဲနၤ, ယကဖီၣ်ကွံာ်ဖီၣ်ကွံာ်နၤ တုၤလၢနသံ. ယၤအမါခးလိာ်သးဘူၣ်တတဲန့ၣ်ညါ နဟူကီၢ်လါၡံ, နတလိၣ်လၢ တၢ်လီၤနသးလၢပှၤတဲဟးဂီၤနၤတဂ့ၤ, နၤန့ၣ်ပှၤတလိၣ်တဲဟးဂီၤနၤဘၣ်, နဟးဂီၤနဘၣ်အၢဘၣ်လံ. ဝံၤန့ၣ်ဟးပိာ်လီၤသးခံတဒူၣ်န့ၣ် အိၣ်ကနဲၣ် ချီဆူၣ်လဲၤလဲၤလီၤ. က့ၤမၤဟးဂီၤတၢ်ပၢၢ်ဆၢ, က့ၤမၤဟးဂီၤပှၤကလုာ်သူးသ့ၣ်လၤကပီၤ, တဲလၢက့ၤမၤတၢ်ပၢၢ်ဆၢ က့ၤမၤပှၤလံၣ်န့ၣ် အဃိသတးန့ၣ် ကဲသိးဒီးပှၤက့ၤလီၤမၤတၢ်ပၢၢ်ဆၢ KTLA, KNLA, DKBA ကိးဂၤဒဲး အက့ၤလီၤမၤပှၤလံၣ်ကိးဂၤဒဲးလီၤ. နဟါ, သုတဘၣ်တဲလၢစကဲမူတဲကြီတဂ့ၤ. သုက့ၤ သုအိၣ်ပၠးဝဲလၢယိၤကီၢ်န့ၣ်, အဝဲသ့ၣ်က့ၤလီၤယၤလၢကီၢ်ချၢန့ၣ်, ပတတဲလၢပှၤပိာ်မုၣ်တၢ်ကမၣ်ဘၣ်. တၢ်လၢပကဲပှၤကညီန့ၣ် ပအီၣ်ပအီမ့ၢ်တအိၣ်ဘၣ်န့ၣ် ပကဘၣ်ဟးဃုကျဲလီၤ. နကွၢ်ဖါသီခါ, ဖါသီခါမ့ၢ်အိၣ်လၢလၢအံၤန့ၣ် ကဘၣ်ဃုဒံးအမါဖးကီဒံး, ဖါသီခါက့ၤလီၤန့ၢ်အဂၤ 10 လံ. နကွၢ်လၢဖါတၢ်အုးတဒုန့ၣ် ဖါယၢၤတဒုန့ၣ် ကီၢ်လါၡံန့ၣ် တမ့ၢ်လၢ ကီၢ်ဒိၣ်လါၡံတဂၤန့ၣ်ဘၣ်နီၤ, ကီၢ်လါၡံအီၤ. လၢညါခါန့ၣ် တၢ်ဂီၤအိၣ်, ယကက့ၤဃုကဒါမး ယကပျးသုအဂီၢ်. အခီၣ်တိာ်အိၣ်လၢ Texas န့ၣ်, မၤသးကဲသိးဒီးလၢ သ့သုးတၢ်ကူၣ်ဘၣ်ကူၣ်သ့လိၤလိၤ, သ့ကီၤလၤဝါဒ်တသ့ဘၣ်. အဝဲဒၣ်သ့ဝဲဒၣ်ထံရူၢ်ကီၢ်သဲးလိၤလိၤ, လဲၤလၢကရ့ၣ်နံၤတထံၣ်, လဲၤလၢသုးက့ယဲၢ်, လဲၤလၢသုးက့ခံ, သုးက့သၢ, သုးက့တၢ, သုးက့ဃု, သုးက့နွံဟးဖျဲးဒၣ်. တၢ်ပှၤကညီအတၢ်အိၣ်မူတထူဆါလၢာ် ထွံၣ်လၢနဘုၣ်လီၤလၢနဟံၣ်ဖးလၢ်ဘၣ်န့ၣ်, တၢ်နာ်သံကီၢ်လါၡံ, နကတဲလၢဖါတံၢ်ဂၤန့ၣ် တဲဟးဂီၤနသူးသ့ၣ်နလၤကပီၤ, ဝံၤလီၤဒ်လဲၣ် နအိၣ်လၢန lawyer, န lawyer နလါယၤတဂ့ၤ. နဟါ, သုခံပူၤတဆူဃီ, ဝံၤလီၤဒ်န့ၣ် နသုဟးမၤဃုာ်တၢ်တပူၤဃီလီၤ နဟါ. အဃိသတးန့ၣ် ယကတဲသုပှၤကညီမုၣ်ပှၢ်လၢအိၣ်လၢထံချၢကီၢ်ချၢတရူၢ်အံၤ, ပလီၢ်သုသး, သုဖိသုဝၤမ့ၢ်တဲသုလၢကက့ၤလီၤမၤတၢ်ပၢၢ်ဆၢန့ၣ်ယါ, နသုစိာ်စါစါကွၢ်အဂ့ၢ်, နသုက့ၤစိာ်စါစါအိၣ်ကနဲၣ်လၢက့ၤမၤဖိမၤမါလဲၤလဲၤလီၤ. သုမ့ၢ်တနာ်အီၤယၤန့ၣ် သုကစၢ်က့ၤစိာ်စါပၠး သုမ့ၢ်တဲလၢစကဲမူတဲဟးဂီၤသုဖိသုဝၤန့ၣ် အအံၤကၠီၤကီၢ်လါၡံ, စးထီၣ်လၢက့ၤလီၤ, တၢတၢက့ၤလီၤတုၤလၢခဲက့ၤလီၤ ဟဲက့ၤထီၣ်က့ၤလီၤဟဲက့ၤထီၣ်န့ၣ် ပှၤလံၣ်အဘ့ၣ်တဆံတကံၢ်ဘၣ်. ဝဲန့ၣ်ကီၢ်လါၡံအတၢ်အိၣ်မူ, နတဘၣ်လိၣ်ဟဲညါယၤဘၣ်, နတလိၣ်ဟးဃ့လီၤသးလၢပှၤကညီနီတဂၤဘၣ်, နဟါ, ဘၣ်နတလိၣ်လဲၤဆ့ဆီဖါတံၢ်တဂၤန့ၣ်ဘၣ်. တဲအီၤဒုးကဲလၢပဒိၣ်ပပှၢ်, ကဲလၢမတၤဒုပှၢ်, ဟးအီၣ်ဟုၣ်ပပျးဝဲကျိၣ်ဝဲစ့ တဲလၢကဟ့ၣ်ကဒါဘၣ်ညီ, တဟ့ၣ်ဘၣ်ညီဘၣ် ယဲပူၤန့ၣ် လဲၤဆှၢညီလၢ BGF အိၣ်တထံၣ်ထံၣ် လဲၤဆှၢညီလၢဝဲဒၣ်ပန့ၣ်တထံၣ်ထံၣ်, ဘျီန့ၣ်ဟးကိးဟးကိးဘၣ်ညီ, ဘျီန့ၣ်ဟးတဲဆါလၢကီၢ်သူလ့ၤအသုးမုၢ်ဒိၣ်န့ၣ်, လဲၤဖဲလဲၣ်က့ၤဖဲလဲၣ်, အံၤမ့ၢ်တၢ်တဂၤန့ၣ် အဆီၣ်ထွဲကီၢ်သူလ့ၤ, တၢ်တဂၤန့ၣ် အဆီၣ်ထွဲ KTLA, အ KTLA တၢ်လီၢ်တၢ်ကျဲအိၣ်ဖဲလဲၣ်သ့ၣ်ညါ, ဘၣ်တဲဆဲးအဲၣ်တပှၢ်တၢ်လဲလိာ် ပှၤဟးတဲညီလၢက့ၤလီၤပီၤခံမတၤလၢဟးတဲဆဲးပှၤညီ ဟးကိးညီလၢဟးမၤမဲာ်ဆှးပၠးပှၤညီ, အန့ၣ်ပဒိၣ်ပှၤလံၣ်အံၤဘၣ်ကိးဝဲဒၣ်, နဟါကီၢ်လါၡံ နၤန့ၣ်နကဲ အဝဲဒၣ်ဟၢ, နမ့ၢ်တတၢ်ထဲတနဲသိးဒီးလၢအဝဲဒၣ်ဟၢ ယတဲနၤ, ယုၢ်လံၣ်ဘၣ်, နနာ်န့ၢ်ယုၢ်လံၣ်န့ၣ် နဟါကီၢ်လါၡံ နတလိၣ်နီၢ်ဆိလၢလဲၣ် နတဲလီၤနသးလၢလၢ ပှၤက့ၤမၤလီၤသူးသ့ၣ်လၤကပီၤ ကီၢ်လါၡံက့ၤအဲၣ်ဘၢအမါ, တလိၣ်လၢပှၤတဲယၤနီတဂၤဘၣ် ယသ့ၣ်ညါ. အဲၣ်ဘၢအမါ, အမါတဒူၣ်န့ၣ်နာ်က့ အဝၤမ့ၢ်တဲဘျီဒ်န့ၣ် နၤ, သုဘၣ်သးနၤန့ၣ်နၤ, အတမ့ၢ်တၢ်ဂ့ၢ်ဘၣ်. ယဲယတၢ်ဂ့ၢ်န့ၣ်လၢလၢ အဝဲဒၣ် ဘၣ်သးတဲလီၤသးလၢကက့ၤမၤတၢ်ပၢၢ်ဆၢဘျီ က့ၤမၤပှၤလံၣ်လီၤ, ဘျီက့ၤမၤလီၤမုၢ်လီၤဖးတၢ်လီၤ, က့ၤကဲဘျုးကဲဖှိၣ်နီတမံၤမံၤဘၣ်. ကၢၣ်သံကျူသံဖံးအီၣ်မၤအီၣ်လၢထံချၢကီၢ်ချၢတမုာ်ဘၣ်ဘျီဒ်န့ၣ် က့ၤဘါပၠးသးလၢက့ၤမၤတၢ်ပၢၢ်ဆၢ, ပှၤလံၣ်တၢ်ပၢၢ်ဆၢတၢ်န့ၣ် ကီၢ်လါၡံ ဘၣ်န့ၣ် အဝဲပှၤကၠီၤဖါဒါတဂၤန့ၣ်နာ်က့, ပှၤတဒူၣ်န့ၣ် ပှၤလဲၤကိးလၢသရၣ်လီၤလၢကျဲမတၤဒုတဘိလဲၣ်လံ တသ့ၣ်ညါဘၣ်. သုးခိၣ်တဒူၣ်န့ၣ် ပှၤလဲၤကိးလၢသုးခိၣ်လီၤလၢကျဲမတၤဒုတဘိလဲၣ်ဒုတသ့ၣ်ညါဘၣ်. အဃိသတးန့ၣ် ကၠီၤဖါဒါတဂၤန့ၣ်နာ်က့န့ၣ် လၢပှၤကီၢ်သူလ့ၤ တၢ်ဂီၤခိၣ်တဘ့ၣ် ဃ့ဒွဲၣ်အူလဲလိာ်, ဃ့ဟးကၠိကၠိဃ့ဒွဲၣ်အူ, ခံကၠိဃ့ဒွဲၣ်အူ, ကဲတၢ်လဲၤဆဲးခွဲးဘၣ်အဝဲသ့ၣ်န့ၣ် သူးက့ၣ်သံသးက့ၣ်သံအဃိသတးန့ၣ်လီၤသု. တၢ်ဘူၣ်တဂ့ၤ, အဘူၣ်တဂ့ၤကၣ်တဂ့ၤ, မၤတၢ်တမံၤမံၤအဆင်တပြေ, မၤတၢ်ခံမံၤမံၤအဆင်တပြေ, မ့ၢ်ဝံၤလီၤဒုးက့ၤပာ်ဖိသၣ်ခွါသး, က့ၤပာ်ဝဲဒၣ်သး, ဝံၤလီၤဒုးန့ၣ်, ယကတဲသု, နသုက့ၤလီၤန့ၣ်မ့ၢ် ယတဲသု, သုဆိကမိၣ်န့ၣ်လၢပှၤဟၢ ပှၤဟးတဲအီၣ်သုဂ့ၢ်သ့လၢလၢပှၤပိာ်ဘၣ်သုခံလၢ်, သုတၢ်လဲၣ်ကလံၤမ့ၢ်ထဲဘၣ်န့ၣ် သ့ၣ်တဟိးဘၣ် နဟါကီၢ်လါၡံ. အဃိသတးန့ၣ် ကီၢ်လါၡံစကဲမူကတဲနၤ, နက့ၤလီၤမၤကဲဘျုးကဲဖှိၣ်မတၤဒ်လဲၣ် တၢ်ယိးတၢ်နါတရဲတခါ, နတၢ်အိၣ်မူန့ၣ် နးနမးဒဲးထွံၣ်လၢပှၤဘုၣ်လီၤက့ၤအ့ၣ်ကဒါဘၣ်ညီန့ၣ်, နတၢ်အိၣ်မူန့ၣ် နးနမးဒဲးထွံၣ်လၢပှၤဘုၣ်လီၤလၢပှၤဟံၣ်ဖီလာ်တဒုဒံး န့ၣ် နကဘၣ်သ့ၣ်ညါလီၤသးနကံၢ်နကၠီ, နလိၣ်ဟးဘါပၠးသးလၢသုးက့တၢခံသၢ, အယဲၢ်ဃုနွံဟးဆဲးအိၣ်ဖှိၣ်သး ဟးတဲလီၤတၢ်အိၣ်ဖှိၣ်သးမဲာ်ညါ, နအိၣ်လၢထံချၢကီၢ်ချၢကဲ homeless ဖးယံာ်လံဒီး, က့ၤလီၤလၢန့ၣ်မးက့ၤဆဲးသရူးဆဲးသရၣ်သး, နသုကမၢပှၤကညီဒ်သိးကီၢ်လါၡံသ့ၣ်ဟးအိၣ်ဖှိၣ်လၢပဒိၣ်အလီၢ်, အန့ၣ်သု KNU အကံၢ်အကီအိၣ်တထဲန့ၣ်လၢ်, အမ့ၢ်အိၣ်တထဲထဲန့ၣ်ဘျီဒ်န့ၣ်မး သွါဘံကဒိ, ဝဲန့ၣ်နးနမးဒဲးဖုမူထွံစ့ဖိဒံး ပှၤကညီအိၣ်လၢယိၤကီၢ် ကအိၣ်လၢကီၢ်ပယီၤ အိၣ်လၢကညီကီၢ်တနီၤနီၤန့ၣ် မ့ၢ်ထံၣ်ပှၤကညီဟဲက့ၤလၢ ထံချၢကီၢ်ချၢဘျီဒ်န့ၣ် ပာ်ဒိၣ်, ပှၤထံချၢကီၢ်ချၢန့ၣ် အတပိာ်လၢအက့ၤလီၤကဲသုးတဒူၣ်န့ၣ် အတပိာ်ကျိၤနီတဂၤဘၣ် ယတဲသု, အဖံးအီၣ်မၤအီၣ်တမုာ်ဘၣ်အဃိန့ၣ် အက့ၤလီၤမၤတၢ်ပၢၢ်ဆၢ က့ၤမၤတၢ်ပၢၢ်ဆၢနာ်က့, အက့ၤဖီၣ်ထီၣ်ကျိကလဲၤတၢ်မဲာ်ညါ, အတဖီၣ်ထီၣ်ကျိအတလဲၤတၢ်မဲာ်ညါဘၣ်, အကအိၣ်လၢတၢ်လီၢ်ခံ, အကဟးစဲးဖိလၢအသမုၣ်သကိးအိၣ်လၢထံချၢကီၢ်ချၢ, ဝဲခွါ, အယဲၢ်ပှၤသုးဖိလဲၤတၢ်မဲာ်ညါအံၤ, မၤနီၣ်ထီၣ်တဒုသုးဃုထီၣ်လၢနသကိးခံဂၤသၢဂၤန့ၣ် ပှၤသုးဖိန့ၣ်လဲၤခးလၢတၢ်မဲာ်ညါန့ၣ်နီၤ, ပှၤက့ၤမၤလီၤ ပှၤက့ၤမၤအီၣ်ဆၣ်တဒူၣ်န့ၣ် အိၣ်လၢလဲၣ်ဝဲဒၣ်န့ၣ် ကိးထီၣ်ဖိလၢထံချၢကီၢ်ချၢအဃ့ဒၣ် အန့ၣ်မ့ၢ်အဝဲဒၣ်ဟၢပှၤသုးဖိလၢတၢ်မဲာ်ညါကအီၣ်ဘၣ်ပှဲၤဘၣ်လဲၣ်, ဒီးအဝဲသ့ၣ်ကအီၣ်စါလဲၣ်န့ၣ်, နဘၣ်ကွၢ်ပၠးမးန့ၣ်, န့ၣ်, အမ့ၢ်မၤထီၣ်တဒုဒုစးနၤလီၤ ဃုန့ၢ်လၢနသမုၣ်သကိးန့ၣ်, န့ၣ်အဝဲသ့ၣ်အိၣ်ဖဲလဲၣ်, အိၣ်လၢဃဲသဲယိာ်န့ၣ်, အိၣ်လၢမဲၢ်စီၤနဲၣ်ချၢန့ၣ်, ကိးဖိ, အန့ၣ်န့ၣ် အသ့ၣ်ညါလၢပှၤသုးဖိ, သုးရ့ၣ်ဝဲန့ၣ် လဲၤထီၣ်တၢ်ဒုး, အသ့ၣ်ညါလၢပှၤတဲအဝဲကၠီဧၢ ဝဲပလဲၤလံနီၤ ကဲကဲအံၤဒုး, ပထံၣ်လိာ်သးလၢခံ, ဝံၤလီၤဒုးန့ၣ် ဝံၤလီၤ, လဲၤအဝဲသ့ၣ်န့ၣ် ပှၤဖူလဲၤအဝဲသ့ၣ်စုအဝဲသ့ၣ်ခီၣ်, ပှၤနၢမူကိးဘိ ပှၤနၢမူခိၣ်ထံ ပှၤတဝ့ၤလဲလိာ် အတၢ်မုာ်ဘၣ်ဝဲသ့ၣ်တံၢ်, တုၤလၢပှၤတဝ့ၤတဝ့ၤတဝ့ၤလီၤဒုး, ကွၢ်လီၤစ့ဒၢပူၤစ့တအိၣ်လၢၤဘၣ်, ကွၢ်လီၤစ့ဒၢပူၤစ့တအိၣ်လၢန့ၣ် ကိးတၢ်ဖိလၢကီၢ်ချၢ, အဝဲခွါမၤန့ၢ်လၢနသကိးနီတဂၤခံအမၤထီၣ်နီတဒုသၢ, အလၢပှၤသုးဖိခးလဲလိာ်လီၤ, အအံၤနီတသီခံသီယဘၣ်လဲၤလီၤဆှၢထီၣ်လီၤ, သုမၤန့ၢ် သုမၤမ့ၢ်န့ၢ်ဒုး ဘၣ်ပီလီၤ ပကလဲၤလီၤဆှၢထီၣ်, အီ ဂ့ၤလီၤ မၤသၢ မၤသၢ, ပှၤတဲအဝဲကၠီ, အဝဲဒၣ်ဟၢပဆၢလီၤထီၣ်ပှ့ၤလံဒီးကွၢ်လီၤ, အီ မ့မ့ၢ်ဒ့ဖိတၢ်ဘိလီၤ ကၠီကမၤလၢအဂ့ၤကတၢၢ်လီၤ, ဝဲဒုးကလဲၤတုၤလၢပှၤသုးဖိလီၤ ကၠီကလဲၤဒိတၢ်ဂီၤဘျီဒုးန့ၣ် ကၠီကဆှၢန့ၢ်သု, ပှၤမၤဃဲသဲမုၢ်လၢနဲၣ်ချၢန့ၣ်, ပှၤဖူလဲၤဖူသူလီၤသးနၢမူတဝ့ၤလီၤသးဃဲဃဲ ပှၤသုးဖိတီဘၣ်ထီၣ်ဘၣ်, ဝံၤန့ၣ်ဟးလူၤဟံးန့ၢ်ဝဲဒၣ်, တၢ်ဂီၤတၢ်ဖီၣ်လၢအလီၢ်လံၤ, လၢပှၤသုးဖိလၢ ဘၣ်သ့ၣ်အကလဲၤဘၣ်လၢတၢ်လီၢ်တၢ်ကျဲတကၠိၢ်တကၠိၢ်ဘျီ, ဆှၢန့ၢ်ပှၤညီကီၢ်ချၢတၢ်ဂီၤလီၢ်လံၤ ဆှၢန့ၢ်ပှၤညီကီၢ်ချၢတၢ်ဂီၤလီၢ်လံၤ, တၢ်ဘျုးလီၤ, တၢ်ဘျုးလီၤဒ့ဖိ, အအံၤခဲဘၣ်သုးဖိဒုးအီၣ်တၢ်ဝံၤလံ စကၠီဆၢနၤတၢ်ဂီၤန့ၣ်ကွၢ်နီၤ, OK OK, တၢ်ဘျုးတၢ်ဘျုး လၢခံဒီးပကမၤသကိးတၢ်ခါဆူညါဒံး မၤသကိးတၢ်ခါဆူညါဖဲလဲၣ် အမၤဃဲသဲမုၢ်လၢဃဲသဲယိာ်န့ၣ်, အဝဲဒၣ်ပှၤသုးဖိတီဘၣ်နီတဘၣ်ဘၣ်ဘၣ်, အဃိသတးန့ၣ် ယတဲသု, ပှၤကညီကသိးကီၢ်လါဆံသ့ၣ်, လၢတဲလၢကက့ၤလီၤမၤတၢ်ပၢၢ်ဆၢန့ၣ် ပှၤကတဲလၢပှၤက့ၤလီၤမၤတၢ်လၢပှၤကလုာ်အဂီၢ် မုၢ်မဆါတနံၤညါအံၤ အဂၤပှဲၤပှဲၤအံၤန့ၣ် အောင်မြင်မှု လၢနကသူၣ်ဆူၣ်သးဆူၣ်လၢနကက့ၤလီၤ, အိ ပှၤဒူၣ်က့ၤဒုးကနၣ်, ယၤယကမၤယ့ၤ, ပှၤဒူၣ်က့ၤဒုးကနၣ် ယၤကမၤယ့ၤ, က့ၤလီၤတဂၤက့ၤအဲၣ်ဘၢဝး, က့ၤလီၤခံဂၤက့ၤဟံး, က့ၤအဲၣ်ဘၢမါ, က့ၤလီၤသၢဂၤက့ၤမၤတၢထီၣ်တၢလီၤတၢ် ပှၤကညီလၢထံလီၢ်ကီၢ်ပူၤဒုးတဲဒၣ်, မ်လီၤတၢ်တဂ့ၤဟးက့ၤလၢသုကစၢ်, နက့ၤကဘူၣ်ဝဲလဲၣ်. နက့ၤန့ၣ် ပှၤကဘၣ်ဖူလဲၤဖူသူနၤ, ပှၤကဘၣ်နၢမူနၤ, ပှၤကဘၣ်ဆိနၤန့ၣ် နကဘၣ်သံ. ယတဲသု, တၢ်လီၤကွၢ်လိမးတအိၣ်ဝဲ နကက့ၤလီၤကျဲကျဲမတၤဒုတဘိလဲၣ်, ဟါ, တၢ်လီၤကွၢ်လိမးတအိၣ်ဝဲ အဃိန့ၣ် ကဲလီၤကီၢ်လါၡံလၢတနွံတဲလိာ်သးလၢပှၤတဲဟးဂီၤအသုးသ့ၣ်အလၤကပီၤ, ကီၢ်လါၡံနက့ၤကွၢ်လီၤစ့ၢ်ကီးမဲာ်ထံကျါန့ၣ်, နကွၢ်လီၤမဲာ်ထံကျါဝံၤန့ၣ် ကၢၢ်လီၤနကိးဖဲမဲာ်ထံကျါအမဲာ်ညါန့ၣ်, နမ့ၢ်ကၢၢ်လီၤနကိးဖဲမဲာ်ထံကျါအမဲာ်ညါန့ၣ် ကၢၢ်လီၤလၢဘ့ၣ်ဆ့, နၤနကဘၣ်သံလၢဘ့ၣ်ဆ့လီၤဘၣ်လဲၣ်, နဟဲဘ့ၣ်ဆ့နကဘၣ်က့ၤဘ့ၣ်ဆ့လီၤ, ပှၤကညီတတၢ်လၢတၢ်နီတမံၤမံၤဘၣ်န့ၣ် နၤန့ၣ်မးဒ်တဲနၤ, နၤန့ၣ်နၤန့ၣ်မးန့ၣ် ထွံၣ်လၢ အိၣ်လၢပှၤဟံၣ်ဖီလာ်ဒံး နဝါ ဖဲန့ၣ်န့ၣ် ကဆ့ဆီဖါတံၢ်တဂၤန့ၣ်ဒံး, ဝံၤန့ၣ် ဟးလၢလီၤပှၤညီလၢပှၤအီသံးမူမတၤဒု, က့ၤလီၤခီဒုန့ၣ် ဟးအီသံးလဲလဲ, က့ၤလီၤန့ၣ် တဲလၢလၢကက့ၤဆှၢညီလဲန့ၣ်လဲန့ၣ်, မုၢ်ဟါလီၤလဲၤပှ့ၤသ့အီသံး, မုၢ်ဟါလီၤလဲၤပှ့ၤသ့အီသံး, ဘျီဒုန့ၣ် ပှၤမ့ၢ်မူလၢအဒိပာ်ဝဲတၢ်ဂီၤဘျီဒုန့ၣ်, ဟးတဲသုထံအံၤ KTLA အသုးခိၣ်သုးခိၣ် KTLA ဟးတဲဆဲးတၢ်, ပှၤပိာ်ခွါလၢဟးတဲဆဲးတၢ်သ့အသိးဒီးလၢ ကီၢ်လါၡံန့ၣ်, အနၤန့ၣ်မးန့ၣ် ဃဲသဲမုၢ်န့ၣ်, ပှၤကညီကသိးကီၢ်လါၡံန့ၣ် အမ့ၢ်ကဲဘၣ်ဖုးပိာ်မုၣ်န့ၣ်, အဖိအဂၤ 10 န့ၣ်, အပၢ်အဂၤ 10 မးတကးဘၣ်, ကဃုဝဲဒၣ်အဖိအပၢ်ဖဲလဲၣ်မးတသ့ၣ်ညါဘၣ်. အန့ၣ်ကီၢ်လါၡံအက့ၢ်အကီ, နတဲနအိၣ်လၢနသုးသ့ၣ်နလၤကပီၤ, တၢ်လၢတၢ်သုးသ့ၣ်လၤကပီၤ တၢ်မ့ၢ်ပှၤအိၣ်မူကဲသိးဒီးနၤ, ကီၢ်လါၡံ နကၠီၤနဒါန့ၣ် နကၠီၤနဒါန့ၣ် ကၠီၤနဒါတလဲၤမၤနခံနီတဘျီဘျီဘၣ်. နဝါ ကၠီၤနဒါလံအီၤပှၤကျိလံအီၤကဲ, ဟဲပျးယၤစရီပျးတဘၣ်နီတဂၤဘၣ်. အဃိန့ၣ် ကီၢ်လါၡံ စ့ 14,000 မၢနဘၣ်ဟးအီၣ်ဟုၣ်ဝဲတၢ်န့ၣ်, မ်လဲၤတဲဒီးဖါတံၢ်ယၤန့ၣ်ဒီး, နမ့ၢ်တတဲစကဲမူဘၣ်န့ၣ် စကဲမူသ့ၣ်ညါတသ့ဘၣ်. ပှၤတလိၣ်ဟဲကဲသိးလၢနဟးအဲၣ်ဘၢဖိအဲၣ်ဘၢမါ, နက့ၤမၤအီၣ်တၢ်ပၢၢ်ဆၢ, နဟးလံၣ်အီၣ်လီတၢ်န့ၣ် တလိၣ်လၢဖါတံၢ်ယၤန့ၣ် ဘၣ်တဲယၤမးယသ့ၣ်ညါ. ကဲသိးနသုတၢ်အိၣ်မူတဒူၣ်န့ၣ်မး, ယတၢ်မဲာ်ချံအိၣ်ဒီဒူၣ်ယိၤကီၢ်ပူၤန့ၣ်, မ့ၢ်သ့မ့ၢ်ဘၣ်အိၣ်ဖဲနခီၣ်ထံးလီၤ နတသ့ၣ်ညါဘၣ်နဝါ, ကီၢ်လါၡံ အအံၤအမါ အမါလဲၤဟ့ၣ်ဝဲအညီစ့, အမါလဲၤဟ့ၣ်အညီစ့သၢပီၢ်ဘျီဒ်န့ၣ်, အဒွးလီၤတိာ်တကလးတမၢတဲဝဲဒၣ်, စ့သၢပီၢ် ဖဲလဲၣ်န့ၣ်ကလဲၤန့ၢ်တကလးတမၢ, စ့သၢပီၢ်န့ၣ် ခဲခဲန့ၣ် စ့န့ၣ် 32 ဘးလီၤ. စ့န့ၣ် 32 ဘးန့ၣ် စ့သၢပီၢ်န့ၣ် န့ၢ် 9 မၢဘျဲၣ်လီၤ. တဲလၢတကလးတမၢ, ဘျီသးဘၣ်ဟ့ၣ်က့ၤနၤ 3 မၢ, တၢ်ဆါအၢသံ တၢ်နးသံ, နးန့ၣ်ဘၣ်ဒီး အဝဲဒၣ်ဟၢ, ယတဲနၤ, နတၢ်အိၣ်မူန့ၣ် ကဲသိးဒီးထွံၣ်လၢပှၤဘုၣ်လၢပှၤဟံၣ်ဖးလၢ်လီၤနဟါ. အန့ၣ်ကီၢ်လါၡံအတၢ်အိၣ်မူ, က့ၤလၢဘိၣ်ဆံၣ်သူအိၣ်, က့ၤဆီၣ်ဘိၣ်ဆံၣ်သူက့, က့ၤလၢဘိၣ်တ့ၢ်ဝ့အိၣ် ဆီၣ်ဘိၣ်တ့ၢ်ဝ့က့, က့ၤလၢဖုကၠီနံၤအိၣ် ဆီၣ်ဖုကၠီနံၤက့, က့ၤလၢဖီဝဲဒၣ် ဖီဒိၣ်အိၣ် ဆီၣ်ဖီဒိၣ်က့, လဲၤလၢသုးက့ယဲၢ်ဟးကၠွါဟးတဲလိာ်သးလၢကဲပဒိၣ်ပဒိၣ်ပဒိၣ်ပှၤလံၤ တကျၢၤသံတၢ်နီတမံၤမံၤဘၣ်. လဲၤလီၤလၢသုးက့တၢ်, အါ ယလဲၤလၢကဲချဲ, ဝဲဒၣ်ပှၤန့ၣ် ပမၤတၢ်ပၢၢ်ဆၢန့ၣ် ပအဲၣ်တၢ်ဃူတၢ်ဖိး ပအဲၣ်မတၤဒုး, နက့ၤအဲၣ်ပှၤ, ပှၤပိာ်မုၣ်လဲၤလဲၤလီၤနဟါ. If I'm looking worse, don't watch me, man. You just making my view to making money. Understand? You need to shut me up. အဃိသတးန့ၣ် ကီၢ်လါၡံနကလဲၤဖဲလဲၣ်. What language is that, Kayin? Of course. Of course, they are jealous. အဝဲသ့ၣ်သးကိၢ်လၢတၢ်ဖံးတၢ်မၤလၢအဝဲသ့ၣ်မၤဝဲဒၣ်န့ၣ်မး, ဖုနဒါကမၤ ဖုနဒါမ့ၢ်မၤဂ့ၤန့ၣ်မး အဝဲသ့ၣ်န့ၣ် အဝဲသ့ၣ်ကမျၢၢ်ကလီၤမၢ်ကဲကဲန့ၣ်အဃိသတးန့ၣ်, ဘၣ်ဆီၣ်သနံး ဘၣ်ဆီၣ်တံၢ် ဘၣ်ဆီၣ်မၤနၢၤ ဘၣ်တဲအၢတဲသီ ဘၣ်ဒ်န့ၣ် သးကိၢ်ဒၣ်လဲၣ်ကီၢ်သူလ့ၤကမၤနၢၤအဝဲသ့ၣ် မရၤမးတမၤနၢၤနသုဘၣ်. ပှၤကညီလၢအဆၢထၢၣ်တၢ်မ့ၢ်တၢ်တီဒ်သိးဖုဘီတဲဒၣ်န့ၣ် အဲဝဲထံဆံ ထံဒုန့ၣ်တနၢၤထံဆှံဘၣ်. ဖုဘီဘၣ်သး ဖုဘီဘၣ်သး consider ဝဲဒၣ်ဖုနဒါလီၤ. ကဲသူၣ်က့သးပှၢ်ခိၣ်သၣ်ဃံဝါလံ, တၢ်ဆိကမိၣ်တၢ်ဆိကမး တဲအီၤဒုးမၤလၢထံကီၢ်ဒီးပှၤကလုာ်အဂီၢ်, တအဲၣ်တကွံလိာ်သး, မတၤဒုးအဖိစါလဲၣ်, သုတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် သုကမၤန့ၢ်မတၤဒုးလဲၣ်ဟါ. အအံၤ သုကွၢ်စါ, ဖိလီၤဖျၢၣ်ပှဲၤပှဲၤအံၤ, ဖိလီၤဖျၢၣ်ပှဲၤပှဲၤအံၤလၢ ပှၤကညီသံအဂၤပှဲၤပှဲၤအံၤလၢ တၢ်ဖိတၢ်လံၤထံလီၢ်ကီၢ်ပူၤ ဟးဂူာ်ဟးဂီၤပှဲၤပှဲၤအံၤန့ၣ် မုၢ်တနံၤန့ၣ် တၢ်ဒုးတၢ်ယၤသ့ၣ်တဖၣ်ဖိသ့ၣ်တဖၣ်မ့ၢ်ကဲထီၣ်တၢ်ကလီကလီန့ၣ် ကမျၢၢ်ထံဖိကီၢ်ဖိန့ၣ်မး ကသးဟ့ကဒါနသုတဲသု, သုကဒဲဘၣ်ခိၣ်လီၤစိခံဘီတချီဘၣ်ဒံး နဝါ, သုဒုးတၢ်ခီဒ်န့ၣ် ဒုးမတၤဒုလီၤ. သုဒုးန့ၢ်သုစံးဘှါယ့, နသုဒုးန့ၢ်ဝဲဒၣ်, နသုခိၣ်သုနၢ်တဂၤခံဂၤအမဲာ်သၣ်, ကဲသိးဒီးကမျၢၢ်ထံဖိကီၢ်ဖိသ့ၣ်တဖၣ်အမဲာ်သၣ်ချံန့ၣ် ကဘံၣ်သးနၢ်ကုကဘျီၣ်, သုမၤဘျီၣ်ပှၤမဲာ် သုမၤတအၢပှၤနၢ်ဟီလီၤ နဝါ သုတၢ်ဒုးတၢ်ယၤအံၤ တၢ်ဒုးတၢ်ယၤလၢသုဒုးလၢမုၢ်မဆါတနံၤညါန့ၣ် သုဒုးန့ၢ်မတၤတဂၤအဂီၢ်လဲၤလီၤ သုမၤတၢ်လၢမတၤတဂၤအဂီၢ်န့ၣ် ပှၤကွၢ်လီၤန့ၣ် ပှၤသ့ၣ်ညါတကဲလၢၤဘၣ်လံ. သုတလိၣ်အိၣ်လၢလၢထံချၢကီၢ်ချၢ သုက့ၤလီၤမၤပှၤလံၣ်လီၤဘျီဒီး သုဆဲးကွၢ်သးလၢသုက့ၤမၤတၢ်ပၢၢ်ဆၢတက့ၢ်. ပှၤသုးမုၢ်သံၣ်ဘိဟ့ၣ်လီၤသးလၢထံလီၢ်ကီၢ်ပူၤ လၢတၢ်မဲာ်ညါ နးနးတကျၢၤကျၢၤ ဖဲန့ၣ်အယဲၢ်ပူၤန့ၣ် လီၤကတၢ်တၢ်ကၢၣ်သံကျူသံ homeless တဒူၣ်အံၤန့ၣ် က့ၤအီၣ်စၢၤတၢ်လၢထံလီၢ်ကီၢ်ပူၤဒံး. ကရင်မ ဗမာပဲ ဗမာလိုပဲပြောပါလား အားလုံးနားလည်အောင် ဘာမှ ဘာများအကူအညီလိုလို့လဲ ဒီမှာ ကရင်မ ကရင်ပဲ စကားပြောတယ်နော် ဗမာအတွက် စကားပြောပေးတာ မဟုတ်ဘူး ကိုယ့်ကရင်အတွက်ကို စကားပြောပေးတယ်ဆိုတော့ ကိုယ့်ကရင်ထဲမှာလည်း ဗမာစကား အကုန်လုံးတတ်တာလည်း မဟုတ်ဘူးနော် ကိုယ့်ရဲ့ ဘာသာစကားကိုပဲ ကိုယ်အရင်ဦးစားပေးရတယ်ရှင့်နော် အဃိန့ၣ် ကၠီၤကီၢ်လါၡံ ယကတဲနၤ, နနာ်သံ နလဲၤဝဲဒၣ် အလဲၤဝဲ ကၠီၤကီၢ်လါၡံအတၢ်အိၣ်မူ အလဲၤသုးက့တၢတဲတဲမတၤဒုဂ့ၢ်လီၤ. ပဒိၣ်ကိးလီၤသးလၢပဒိၣ်ဒီး ကဘၣ်လဲၤတဲပဒိၣ်တၢ်ရဲၣ်တၢ်ကျဲၤ လဲၤတဲအီၣ် KTLA ဂ့ၤ, လဲၤသုးက့ခံ ပဒိၣ်ဒီးဘၣ်တဲပဒိၣ်တၢ်ရဲၣ်တၢ်ကျဲၤ လဲၤတဲအီၣ် KTLA ဂ့ၤ, ဟးတဲအီၣ်ပှၤဂ့ၢ်ညါကဲပှၤမုၢ်ပှၢ်, သု KTLA န့ၣ် တၢ်လီၢ်တၢ်ကျဲအိၣ်ဖဲလဲၣ်, သု KTLA န့ၣ် မၤမတၤဒုသ့လဲၣ်, နဲနမၤမတၤဒုသ့လီၤလဲၣ်, နခီၣ်တခီနဟးတူၢ်အံၤမ့ၢ် နဟးမၤမုာ်အပိာ်မုၣ်လဲၤလဲၤလီၤမ့ၢ် ဟးက့ၤထီၣ် ယစကဲမူတဲဟးဂီၤယၤ ယကတရားစွဲ ဟးက့ၤတရားစွဲယၤဒ်, နတရားစွဲယၤ ယတရားစွဲယၤယၤ, တရားစွဲပျးစၢ်ကွၢ်ထံ နတမီၢ်န့ၣ်, ဝဲန့ၣ်မး, ယန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤ, ဝဲန့ၣ်မး terrorist လီၤတံၢ်လီၤဆဲး, ဘၣ်လဲၣ်, က့ၤလီၤမၤတၢ်လၢထံလီၢ်ကီၢ်ပူၤန့ၣ် က့ၤလီၤမၤတၢ်လၢထံလီၢ်ကီၢ်ပူၤန့ၣ် တၢ်မ့ၢ်က့ၤမၤဂ့ၤတၢ် က့ၤမၤလီၤမုၢ်လီၤဖးတၢ်လီၤဒီး ဘၣ်န့ၣ်က့ၤလၢထံရူၢ်ကီၢ်သဲး က့ၤလၢပှၤပူထီၣ်လိထီၣ်တၢ်ကျါ ဝဲန့ၣ်ကၠီၤကီၢ်လါဆံ ဟးက့ၤထီၣ်ဒီး ဟးက့ၤထီၣ်လၢအမဲရကၤနီတဝီဒီး ပှၤ Texas ဖိသုးမ့ၢ်ထံကီၢ်လါဆံ ဟးက့ၤထီၣ်လၢကီၢ်အမဲရကၤ အဟးက့ၤထီၣ်မုၢ်ပှဲၤနံၤလဲၣ် ကက့ၤကဒါလၢယိၤကီၢ်မုၢ်ပှဲၤနံၤလဲၣ်န့ၣ် တဲကျၢၤယၤလံ ဝဲန့ၣ်မ့ၢ်ပှၤကိးဒၣ် terrorist လၢနကဘၣ် report မ့မ့ၢ်လၢပှၤကညီဆီၣ်ထွဲမၤစၢၤလၢထံချၢကီၢ်ချၢဒိၣ်ဒုးကိးဒၣ်လၢ အဝဲဒၣ် ပှၤပူထီၣ်လိထီၣ်တၢ် ပှၤမၤဟးဂီၤထံကီၢ်တၢ်သိၣ်တၢ်သီ နကီၢ်လါဆံအကၠီအမဲရကၤ passport လီၤ. အကၠီအမဲရကၤ passport ဒီးက့ၤမၤတၢထီၣ်တၢလီၤတၢ်လၢထံလီၢ်ကီၢ်ပူၤမ့ၢ်န့ၣ် အဃိန့ၣ် ဟးက့ၤထီၣ်ဒၣ်ဝဲ ပှၤ Texas သုမ့ၢ်ထံကီၢ်လါဆံဟးက့ၤထီၣ်န့ၣ် တဲကျၢၤ scam မူ ပှၤကညီလၢက့ၤလီၤလၢထံလီၢ်ကီၢ်ပူၤ က့ၤမၤစၢၤတၢ်တစဲးတမှဲၤဟးက့ၤထီၣ် ဘၣ် တမ့ၢ်လၢက့ၤမၤထံရူၢ်ကီၢ်သဲးဘၣ်န့ၣ်မး တဘၣ်နီတမံၤဘၣ်. ကီၢ်လါဆံဝဲန့ၣ် က့ၤမၤထံရူၢ်ကီၢ်သဲးတီတီလီၤ. က့ၤပူထီၣ်လိထီၣ်ပယီၤပဒိၣ် ဘၣ်တကျၢၤသံဘၣ် ထွံၣ်အီၣ်လၢပှၤဟံၣ်ဖးလၢ်တၢ်န့ၣ် မ့ၢ်န့ၣ်ပိာ်သးခံဒီးကၠီၤဖါဒါခံဂၤန့ၣ် လၢ KTLA တဒူၣ်န့ၣ် တဲနံၤတဲအ့တဲလီၤရၢၢ်လီၤစၢၢ်ဒၣ် မ့ၢ်ဒ်န့ၣ် ဟဲတဲခနူတဲခနဲတဲဆဲးဒၣ် အန့ၣ်အဝဲသ့ၣ်ကစၢ်ဟီဒုးတဂၤတဂၤနာ်သံ တဂၤတဂၤဘၣ်န့ၣ် လုၢ်လီၤကစၢ်သးသမူတပှဲၤဘၣ်. မ့ၢ်ဝံၤန့ၣ် လဲၤကိးပယီၤလၢ BGF ကျါန့ၣ် လဲၤတဲဆဲးပယီၤ တကးဒံးဘၣ်န့ၣ် ဖဲန့ၣ်အယဲၢ်ပူၤန့ၣ် BGF မ့ၢ်မၤဖးဖါတံၢ်ဂၤန့ၣ် တၢ်မံၤန့ၣ် အဝဲသ့ၣ်တဲနီတမံၤဘၣ်ယဲ ဘိၣ်ဆံၣ်သူးတမၤနီတမံၤမံၤလီၤ မၤဝဲတဘၣ်လီၤ ဟးက့ၤကွဲက့ၤဝဲ တၢ်ဆါအၢသံလီၤ. တဲလၢက့ၤမၤစၢၤပှၤညီ က့ၤမၤနၢၤပှၤညီ က့ၤလံၣ်အီၣ်ပှၤကျိၣ်ပှၤစ့ က့ၤတဲမူပှၤညီလၢသံးဘျီဟးတဲကြီတၢ် ကီၢ်လါဆံအတၢ်အိၣ်မူန့ၣ် လဲၤလီၤဝဲဒၣ်တနံၤညါလၢ စကဲမူတဲအီၤ ကဲကဲကဲန့ၣ် စကဲမူတဲဒၣ်န့ၣ် တကမၣ်ဘၣ်. နကတၢ်လၢယၤ လၢနမါလၢအိၣ်လၢ Texas တဂၤ နတအဲၣ်ဘၢအီၤနီတဘျီဘျီဘၣ်. နက့ၤလီၤ အဝဲဒၣ်အယံာ်ထဲထဲအံၤန့ၣ် နတမၤအီၤပိာ်မုၣ်နီတဂၤဂၤဘၣ်. နကအီသ့ၣ်စးယံာ်ထံလၢယၤဧါ. နအီသ့ၣ်စးယံာ်ထံလၢယၤဒ် နကဘၣ်စၢၢ်လီၤနကိးလၢဘ့ၣ်ဆ့အံၤတနၤ ကိၢ်တဂ့ၤ ကမၤလၢနမိၢ် န့ၣ် ကီၢ်လါဆံအတၢ်အိၣ်မူန့ၣ်, အန့ၣ်ကီၢ်လါဆံအတၢ်အိၣ်မူ, ကၠီၤဖါဒါအတၢ်အိၣ်မူ, ပှၤတဒူၣ်န့ၣ်က့ၤလီၤလၢန့ၣ်န့ၣ် က့ၤမၤတၢ်ပၢၢ်ဆၢ, က့ၤယါန့ၣ် က့ၤ တၢ်လီၢ်တၢ်ကျဲပှဲၤတီၤလဲၣ်န့ၣ် ဟးလၢသုးကျါသံၣ်ကျါခဲလၢာ်ခဲဆ့လီၤ ပှၤတဒူၣ်န့ၣ်, အဝဲန့ၣ်မ့ၢ်အကိးဒၣ် mafia အဝဲဒၣ် terrorist လီၤတံၢ်လီၤဆဲး ဝဲန့ၣ်မ့ၢ်ပှၤတဲဒၣ် terrorist လီၤတံၢ်လီၤဆဲး ကၠီၤကီၢ်လါဆံ, နၢ်ဟူဧါ. စကဲမူန့ၣ် နမ့ၢ်တတဲအီၤဘၣ် နတဲဒၣ်ဘၣ်, အဘၣ်လီၤသုဟးပိာ်ဝဲလိာ်သးခံသ့ၣ်ဂ့ၤန့ၣ် သုဘၣ်ပျံၤလီၤသုသးတဘၣ်ဘၣ်န့ၣ်, သုမၤတၢ်တဘၣ်ဘၣ် သုပျံၤလီၤသုသးလီၤသု. ဟးပိာ်သးခံခံဂၤသၢဂၤန့ၣ်, အဝဲဒၣ် မ့ၢ်အပဒိၣ်တဂၤန့ၣ် တဲအီၤဂ့ၢ်, ဘၣ်ဒီးဖါတံၢ်ဂၤန့ၣ် တဲအပဒိၣ်ဂၤန့ၣ် တဲလိာ်သးတဲဘၣ်မနုၤလဲၣ်, သးပှၢ်သံကဲပိာ်ခွါလၢလဲၤငဲၤငါလိာ်သးလၢဟးတဲအီၤလိာ်သးဂ့ၢ်. သုကွၢ်ကီၢ်သူလ့ၤသုးမုၢ်ဒိၣ်တမုာ်ဘၣ်နာ်က့ သုမၤတဘၣ်နီတကၠိၢ်ဘၣ်တဲနၤ, အိၣ်ဒၣ်လၢသုမဲာ်သၣ်ချံကဘှံးသံ ကဘှံးသံ ကဘှံးသံ ကဘှံးသံန့ၣ်လီၤ. လၢနသုကွၢ်တၢ်တမုာ်တမုာ်တမုာ် ဒ်နဟးလီၤသးကညီၤဘၣ်နသု. စကဲမူန့ၣ် အတတဲဟးဂီၤဘၣ်ညီဘၣ်, အတဲတၢ်ဘၣ်ခဲလၢာ်ခဲဆ့လီၤ. ပှၤတဂၤပှၤမ့ၢ်တသ့ၣ်ညါဝဲဒၣ်အဂ့ၢ်ဘၣ်န့ၣ် အတတဲဝဲဒၣ်ဘၣ်. ကၢၣ်သံကျူသံအိၣ်လၢကီၢ်ချၢကဲ homeless, က့ၤလီၤလၢန့ၣ်ဟီကိးသးလၢပဒိၣ်ပဒိၣ်, ယကတဲသု, သုးက့တၢတုၤလၢသုးက့နွံကီၢ်လါဆံ သုမ့ၢ်သ့ၣ်ညါလၢကီၢ်လါဆံ, ဟးကိးသးလၢပဒိၣ်ပဒိၣ်န့ၣ်မး, အိၣ်လၢကီၢ်ချၢတကျၢၤသံတၢ်နီတမံၤဘၣ်, အမါဘၣ်လုၢ်အီၣ်လီၤ, အမါဘၣ်လုၢ်အီၣ်ပၠးအဲၣ်ဘၢပၠးလၢအမါဒံး, တကးဒံးဘၣ်န့ၣ် အီၣ်တူၢ်အီၣ်ကျိၤပၠးတၢ်ဆ့ၣ်နီၤအီသံးလံလီၤ, မ့ၢ်ဟးလၢဘၣ်ကျါန့ၣ်, ပာ်သးသရူးသရၣ်, သရၣ်ပျုၢ် အဝဲဒၣ်ကိးဒ်လဲၣ်, ပှၤကိးဒၣ်သရူးသရၣ်သရူးသရၣ် မ့ၢ်ဟးလၢပှၤကျါန့ၣ် မၤသးသုးခိၣ်လိၤလိၤသရၣ်လိၤလိၤ ပှၤအပျုၢ်, ပှၤတဒူၣ်န့ၣ်သုဘၣ်ပျံၤ ကီၢ်လါၡံ, တဲနၤ, ကဲသိးနသးဟ့ဖုနဒါန့ၣ် နကံၢ်နကၠီမးတအိၣ်ထဲသိးဖုနဒါဘၣ်နဟါ, နကံၢ်နကၠီန့ၣ် အိၣ်ကဲသိးဒီးတၢ်အုးယုာ်တဒုလီၤ. ပမ့ၢ်ဘၣ်တဲနီၣ်ဆိလၢတၢ်တဲလၢလီၤရၢလီၤစၢၤန့ၣ် နကဲသိးဖဲမုၢ်ဂဲၤဆၢနၤန့ၣ်, ထွံၣ်လၢပှၤဘုၣ်လၢပှၤဟံၣ်ဖးလါလီၤ. ပှၤမ့ၢ်ဘုၣ်လီၤမးကအီၣ်ဘၣ် ပှၤမ့ၢ်တဘုၣ်လီၤဘၣ်တအီၣ်ဘၣ်, ဝဲန့ၣ်နပတီၢ် တၢ်နးသံတၢ်ဃးသံ တၢ်တပီၤကျ့ၣ်တပီၤကျိၤ တၢ်တနၢကျိၤ တၢ်တလဲၤလၢလၢကါ, မ့ၢ်နီၢ်ကါနာ်က့ဒုး ဆိကမိၣ်ဒီး accident ကဲထီၣ်မး တၢ်တပီၤကျိၤဝဲ ခိၣ်နူာ်လီၤသဒိ ခိၣ်နူာ်လီၤဒး, ပှၤကညီကဲသိးကီၢ်လါၡံသ့ၣ်န့ၣ်မး, အခိၣ်နူာ်မးတပှဲၤသိးနီၢ်ဆိလၢဖိသၣ်လၢအီနိၣ်လၢဆိဘၣ်တဲနၤ, ဟးကီၢ်လါၡံ, ကနၣ်တဲဒၣ်တုၤလၢကတၢၢ် နတဲလၢတဲဟးဂီၤနၤ နတဲဟးဂီၤဘၣ်ဖါတံၢ်တဂၤန့ၣ် ကဲအံၤကဲန့ၣ် ယတဲနၤကီၢ်လါၡံ ကွၢ်ယမဲာ်သၣ်ချံမဲာ်ထံ, နအဲၣ်ဘၢနမါန့ၣ်, နမ့ၢ်အဲၣ်ဒိး proof လၢလၢ ယတအဲၣ်ဘၢယမါဘၣ်န့ၣ် ကီၢ်လါၡံ, အီသ့ၣ်စးယဘှါလၢယမဲာ်ညါ, ဟါ Ban her channel. Let's do it. You not even understand what I'm saying. You don't even understand what I'm saying. Okay? If you don't understand something, what are you trying to do, huh? You funny. Don't make yourself fool. အဃိသတးန့ၣ် သုက့ၤကွၢ်ကဒါ နသုက့ၤကွၢ်ကဒါ, ပှၤကညီလၢအိၣ်လၢထံချၢကီၢ်ချၢလၢအက့ၤလီၤလၢလၢ ပကကွၢ်လိဝဲတဂၤဘၣ်တဂၤဘျီဒ်န့ၣ် ပကက့ၤမၤပိာ်ဝဲသ့ၣ်ခံ ပကက့ၤမၤစၢၤပပှၤကလုာ်န့ၣ် အအိၣ်ပှဲၤဂၤလဲၣ်. တနီၤနီၤန့ၣ် သးပှၢ်လံန့ၣ်အခါ ဖုဖုသုးက့ဃုက့ၤမးန့ၣ် က့ၤမးလၢဖိသၣ် 10, ဖိသၣ်မုၣ် 19 နံၣ်တဂၤန့ၣ် နဆိကမိၣ်ပျးမး, အန့ၣ်အသးပှၢ်ကသံလီၤ. ကဲသိးကီၢ်လါၡံသ့ၣ်က့ၤ တအဲၣ်ဘၢဖိအဲၣ်ဘၢမါဘၣ်, အီသ့ၣ်စးယံာ်ဒုး အဟၢဖၢကိၣ်အူ, အကပၤကိၣ်အူ, အဝဲဒၣ်အပှ့ၤကိၣ်အူသံလီၤသုး. နကွၢ်ဝဲ Facebook မး, အခီၣ်ထံးပာ်လီၤသးကစဲကဆှီဖိ, ပှၢ်ကွါသံ အတဆိကမိၣ်လီၤသးလၢကဲဘၢမါနီတဘျီဘျီဘၣ်မ့ၢ်ဧါ, ဟးတဲပှၤညီညါန့ၣ် ကၠိကၠိကဲကဲ, ဟးပာ်ဆံးပၠးပှၤညီ, ပှၤမၤ social media ပှဲၤဂၤလဲၣ်န့ၣ် ဟးတဲခဲပှၤညီ, ဟးပာ်လၢသိးလၢတၢ်ကူၣ်ဘၣ်ကူၣ်သ့အိၣ်ခဲခဲအံၤမၤသးလီၤ. တၢ်လၢပှၤကညီန့ၣ် အမ့ၢ်ပာ်ထီၣ်ထီအသးန့ၣ် ဘၣ်တၢ်ထုးလီၤအီၤလီၤ. ပေါက်ကရတော်သိတယ် ကျွန်တော်မသိဘူး။ ဘယ်လိုသိမလဲ နင်တို့မှမစုံစမ်းတာ။ ငါတို့ကအမှန်တရားပြောလို့ သူများမကြိုက်ကြဘူးလေ။ အဃိန့ၣ်သုက့ၤကွၢ်ကဒါစါ အဃိန့ၣ် နမ့ၢ်က့ၤကွၢ်ကဒါန့ၣ် ပှၤကညီလၢက့ၤလီၤ ပှၤကညီတနီၤလၢထံလီၢ်ကီၢ်ပူၤန့ၣ် ဟးက့ၤလီၤမၤလၢသုကစၢ် ဟးက့ၤလီၤမၤ ပှၤက့ၤလီၤမၤလၢပှၤကစၢ်သုကကဲဘျုးကဲဖှိၣ်မတၤဒ်လီၤ. က့ၤလီၤမၤဟးဂီၤမုာ်တၢ်ပၢၢ်ဆၢလီၤမုာ် က့ၤလီၤအဲၣ်ဘၢဖိအဲၣ်ဘၢမါ ဝံၤလီၤဒီးက့ၤဟး က့ၤလီၤဘျီဟးဃ့အီၣ်တၢ်လၢထံချၢကီၢ်ချၢ ဘျီမၤအီၣ်နီၢ်ကစၢ်တၢ်ဘၣ်ဘျုး ကၢၣ်သံကျူသံမၤအီၣ်တၢ်တမုာ်ဘၣ်ဘျီ ပှၤကညီအိၣ်လၢထံချၢကီၢ်ချၢမး မၤစၢၤတၢ်န့ၣ် တုၤန့ၣ်လၢသုးမုၢ်သံဘိဒံး. ပှၤကညီလၢက့ၤလီၤဒုးန့ၣ် က့ၤအီၣ်လၢာ်ဂီၤမ့ၤပၠးဒံး. က့ၤအီၣ်လၢာ်ဂီၤမ့ၤလီၤပှၤတဒူၣ်န့ၣ် ဝံၤက့ၤအီၣ်ဟုၣ်ပၠးဘၣ်စ့ဒံး နကွၢ်စၢ်ကီၢ်လါၡံန့ၣ် အီၣ်ဟုၣ်ဘၣ်စ့ တဲဒၣ်သးမါလဲၤဟ့ၣ်လီၤနၤစ့သၢပီၢ် စ့သၢပီၢ်ဒံးန့ၣ်ခွံမၢလဲၤဃုပီၢ်လီၤ. အတန့ၢ်တကလးလၢတမၢဘၣ်. ဝံၤန့ၣ် အစ့အီၣ်တ့ၢ်သၢမၢန့ၣ် တဆှၢလၢကၠီၤဖါဒါတဲဝဲဒၣ် တၢ်အိၣ်မူ ကၠီၤကီၢ်လါၡံအတၢ်အိၣ်မူ သကဲးပဝး လၢအတဂ့ၤလၢအတဝါဘၣ်န့ၣ် ကၠီၤခီဝဲဒၣ် Everybody for the truth is me. I'm telling the truth. အဃိန့ၣ် အဝဲသ့ၣ်ခါတဲ တဲသီၣ် KTLA ဖဲကဲတဲသီၣ် KTLA အလီၤပှီၢ်တန့ၢ်ဘၣ်. အဘၣ်လဲၣ်န့ၣ် ပိာ်ဘံၣ်မးန့ၣ် အလီၤပှီၢ်တန့ၢ်ဘၣ်. တုၤလၢမုၢ်မဆါတနံၤညါ အဝဲဒၣ်အနံၣ် 30 KTLA ကလဲၤလီၤပှီၢ်လၢပှၤတၢ်တဲတရီတပါ no way. န KNU နာ်က့တမ့ၢ်ဒိးန့ၢ်ထံဒိးန့ၢ်ကီၢ်ဘၣ်. အဃိန့ၣ် န KNU နာ်က့မၤန့ၢ်ထံမၤန့ၢ်ကီၢ်တန့ၢ်ဘၣ် တစိၤလၢသုအဝဲသ့ၣ်သးန့ၣ် ဟးပာ်ဒိၣ်ပာ်ထီလီၤသုသးလၢသုဒုးတၢ်တဂ့ၤ. နဟါ သုတလီၢ်ပာ်ဒိၣ်ပာ်ထီသးလၢသုဒုးတၢ်ဘၣ်. အအံၤမဲာ်သမံးခံ ပယီၤက့ၤအိၣ်ပှဲၤပှဲၤလံသုးက့လွံၢ်န့ၣ် အအံၤကထီၣ်ဝဲဒၣ်ဟ ဖိလၢသီတဖျၢၣ် လဲၤညံလီၤပာ်သးလၢ ပယီၤဝံၤလံ. ပယီၤစံၣ်လီၤမ့ၢ်လၢာ်မး အဝဲသ့ၣ်ကလဲၤထီၣ်ဒိတၢ်ဂီၤမူ အတၢ်အိၣ်မူ သုးက့လွံၢ်အတၢ်အိၣ်မူ အန့ၣ်န့ၣ်တၢ်ဒုးတၢ်ယၤဟါ အအံၤအဝဲသ့ၣ်မၤကသံၣ်မူၤဘှီးတၢ်လၢဟၢဝဲထံလီၢ်ကီၢ်ပူၤန့ၣ် ဟးဂူာ်ဟးဂီၤလၢာ်လံ. အအံၤကဒိကနၣ်သု ပှၤအံၤ စီၤဆၣ်သီ, စီၤဆၣ်သီ အတၢ်အိၣ်မူ သုနၢ်ဟူဘၣ်ခဲအံၤန့ၣ်မ့ၢ်ဝဲကညီကွဲၤလ့လိၤလီၤ. Radio Karen. ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်, တၢ်ဂ့ၢ်လၢသုကနၢ်ဟူဘၣ်ခဲအံၤန့ၣ်မ့ၢ်ဝဲ စီၤဆၣ်သီ အဝဲဒၣ်ဟး interview တၢ်သ့မး, စီၤဆၣ်သီလၢနကသံၣ်ကသ့ၣ်ယဲၢ်ကကွဲၢ်န့ၣ်မး, တထံၣ်ပီၢ်ထီၣ်လၢၤဘၣ်, တထံၣ်နၢ်ဟူအကလုၢ်လၢအကထါလၢၤဘၣ်, အလဲၤအိၣ်က့ၤဖဲလဲၣ်, ကသံၣ်ကသ့ၣ်ယဲၢ်ကကွဲၢ်သုလဲၤပာ်က့ၤဖဲလဲၣ်. ဖဲအပူၤကွံာ်လါမ့ၤထီၣ်သီအဆၢကတီၢ်န့ၣ် တၢ်ကစီၣ်ဟးထီၣ်လၢ သုးကီၣ်ကးက့ၤဃ့က့ၤဃိၣ်သၢဖျၢၣ်ဝ့ၢ်အိၣ်ဝဲအဖီခိၣ်, တကီၢ်ခါခဲအံၤဃိၣ်သၢဖျၢၣ်ဝ့ၢ်တၢ်အိၣ်သးအိၣ်ဝဲဒ်လဲၣ်အဂ့ၢ်န့ၣ် ပဆဲးကျိးသံကွၢ်ဝဲဒီး ဒံၣ်မိၣ်ကရ့ၣ်စံတၢ်ဘၣ်ဘျုးကညီသုးမုၢ်ဒိၣ် DKBA သုးက့နီၣ်ဂံၢ်ခံအဒုးယၤခိၣ် သုးခိၣ်ဒိၣ်စိစီၤအ့ဝါဒ်အံၤန့ၣ်လီၤ. အဟဲတဲအီၤဝဲလၢယဲ ယမၢလီၤလၢယကတဲအီၤအဂီၢ်ဒီး အဟဲဒီး ယတဲဝဲအီၤန့ၣ် ဘၣ်ဃးလၢဃိၣ်သၢဖျၢၣ်တၢ်အိၣ်သးန့ၣ် တၢ်ကစီၣ်ဟးထီၣ်လၢပယီၤက့ၤဃ့တၢ်လီၢ်ကလဲၣ်ကလီၢ် ကမျၢၢ်န့ၣ်ဘၣ်က့ၤဘၣ်စံၣ်မံလၢယိၤကီၢ်တကပၤန့ၣ်ဧါ. အဃိန့ၣ် ယစံးမ့ၢ်သုသ့ၣ်ညါယဲဧါ တဲဝဲ သုတသ့ၣ်ညါဘၣ်မး တဲဝဲဒၣ် တၢ်မ့ၢ်လၢတၢ်ကစီၣ်ဝဲသုကထံမး တဲဝဲန့ၣ်ဧါ. အဃိန့ၣ်ဒီး ပဝဲအီၤဒ်န့ၣ် ပပာ်လီၤပပှၤကညီတၢ်ပ ကနၣ်ဘိ ပဝဲဒၣ်ကနၣ်သုးခိၣ်အ့ဝါတဲဒၣ်နၤ ပတီၢ်အိၣ်တုၤထဲလဲၣ်နီၤန့ၣ် ပပှၤကညီခိၣ်နၢ်န့ၣ် တဲဒၣ်ပတီၢ်ယဲသိး ကၠီၤၡံလ့ၣ်သ့ၣ်တဲဒၣ်, ကၠီၤတီနံန့ၣ် အဝဲသ့ၣ်ဒီးတၢ်ကူၣ်ဘၣ်ကူၣ်သ့ဒီး အဝဲတဲဒၣ်လၢ ဘၣ်လံၣ်တၢ်တကပၤဒုးလံၣ်ဖးန့ၣ်ဒုးသ့မ့ၢ်နီၤ. သုက့ၤကွၢ်တၢ်လၢကၠီၤၡံလ့ၣ်သ့ၣ်အတၢ်စံးတၢ်ကတိၤ, ဒီးခိၣ်နၢ်တဂၤဘၣ်တဂၤဘၣ်တၢ် interview အီၤန့ၣ် တဲဒၣ်န့ၣ်အလီၤနံၤထဲလဲၣ်. ကနၣ်မ့ၢ်ထံ တၢ်ပှၤလီၤ, ပပာ်လီၤတၢ်အိၣ်သးလီၤန့ၣ် တၢ်အိၣ်သးတခါတခါလၢပပှၤကညီ ဖံးတၢ်မၤတၢ်ဖီခိၣ်န့ၣ်, အဃိန့ၣ်မ့ၢ်သုတတူၢ်လိာ်ဘၣ်ခီဧါ. အဃိန့ၣ်န့ၣ် မ့ၢ်သုလီၤပံာ် သုလီၤပံာ်ဘၣ်လုာ်တၢ်ကစီၣ် အါ တဲဝဲတမ့ၢ်ဘၣ် တဲဝဲဒၣ်, ပဝဲန့ၣ်ပသုးန့ၣ် တၢ်လၢသုးန့ၣ် သုးတၢ်မၤလီၤမး ပဒိၣ်ပဒိၣ်တၢ်မၤလီၤမး တဲဝဲဒၣ် နီၢ်နီၢ်န့ၣ်န့ၣ် တိုင်းရင်းသား အဲၣ်ဒိးတဲကလုာ်ဒူၣ်ဖိအဟီၣ်ကဝီၤန့ၣ် ကလုာ်ဒူၣ်ဖိအတၢ်မၤလီၤမး, ပဝဲန့ၣ်အိၣ်ဒၣ်ပဟဲအိၣ်မူဒါလၢဘၣ်ဃးလၢ တၢ်ဘံၣ်တၢ်ဘၢလီၤမး, ခီဖျိလၢအဝဲတၢ်ဂံၢ်စၢ်ဘါစၢ်အိၣ်ဆၢကတီၢ် အဝဲတဲတၢ်ယါန့ၣ်ဧါ, မ့တမ့ၢ်ဘၣ်န့ၣ်ဒီး အတဲလၢတၢ်သးဘျၢဂၤဒီး ယတဲတဘၣ်ဘၣ်. အခဲအံၤဒ်န့ၣ် မ့ၢ်ဘၣ်ဃးခိၣ်သဘျၢၣ်အဒုၣ်ဒါအီၤဒ်န့ၣ် ပယီၤအီၤဒ်န့ၣ် အတၢ်ဟူးတၢ်ဂဲၤတအိၣ်နီတမံၤဘၣ်, ဒ်သိးယတဲန့ၣ် တူၢ်လိာ်ဝဲလီၤမးန့ၣ်ဧါ. မ့ၢ်မ့ၢ်, တၢ်တခါန့ၣ်ဒီး အဝဲခီပညီတၢ်ကစီၣ်န့ၣ် ဟးထီၣ်လၢ ခီပညီအဝဲ ပယီၤန့ၣ် က့ၤဃ့ခိၣ်သၢဖျၢၣ် ဘျီဒ်နၤန့ၣ် နထံၣ်လိာ်အသးလၢပယီၤယါဒ်ဧါ. ယတဲဒၣ်ပယီၤတဖုဒ့ ပယီၤဟးတၢ်ချၢတ ပယီၤတဟးတၢ်ချၢ ပယီၤအိၣ်ဒၣ်အလီၢ်လီၤ. ပှၤဟးကွဲးကလဲၣ်ကလီၢ်လီၢ်န့ၣ် ကမျၢၢ်ဘၣ်ပျံၤဘၣ်ဖုးဒၣ် ယကတဲသု, ပှၤဒုးပယီၤခဲခဲန့ၣ် ပှၤတက့တရှင်းလၢပယီၤနီတဖုဖုဘၣ်. KNLA တဘၣ်လၢလဲၤ interview လၢ DKBA ဘၣ်. တလိၣ်လဲၤ interview BGF ဘၣ်. သုကစၢ် KNLA KNU ခိၣ်နၢ်ဒၣ်လဲာ်န့ၣ် အတက့တရှင်းလၢပယီၤဘၣ်. ကဲသိးဒီးကမျၢၢ်ထံဖိကီၢ်ဖိကထံၣ်သုရှင်းရှင်း, တၢ်ကစီၣ်န့ၣ် သုကဟးဒိးထီၣ်န့ၢ်ဒၣ်လၢ ပယီၤန့ၣ် လၢဝဲဒၣ်န့ၣ် ထံၣ်လိာ်သးတဲလိာ်သးတၢ် လၢ DKBA န့ၣ် DKBA အပှၤဆှၢပယီၤ, BGF အပှၤဆှၢပယီၤ, BGF အခိၣ်နၢ်လဲၤထံၣ်လၢပယီၤ, မ့ၢ်လီၤသုကလဲၤ interview သုကစၢ်ဒၣ်ဝဲမးန့ၣ် တက့တရှင်းလၢပယီၤဘၣ်. အအံၤလၢသုးက့ယဲၢ်န့ၣ်မး ပှၤကမျၢၢ်မးတကးဘၣ်, ပှၤသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါဒၣ်လဲာ်န့ၣ် အသူၣ်လၢာ်အသးလၢာ်အသးဟးဂီၤထဲလဲၣ်. သုမ့ၢ်သ့ၣ်ညါကမျၢၢ်တၢ်ဟးသးဟးဂီၤ, သုးမုၢ်သံၣ်ဘိသးဟးဂီၤန့ၣ်ယါ, ပှၤကညီလၢဆီၣ်ထွဲတၢ်တဒူၣ်န့ၣ် ဘျံးခိၣ်ဖးလီၤ. အဘၣ်လဲၣ်န့ၣ် ပှၤတသ့ၣ်ညါလၢထံလီၢ်ကီၢ်ပူၤတၢ်အိၣ်သးဘၣ်ခီ, အအံၤန့ၣ်လဲၤသံကွၢ်ဒၣ်, အဘိးအ့ဝါန့ၣ် ဟ ပယီၤဟဲဃ့ကဒါခိၣ်သၢဖျၢၣ်, ဘျီဘိးအ့ဝါလဲၤထံၣ်လိာ်သးလၢ, အဝဲဒၣ်ဘိးအ့ဝါလဲၤထံၣ်လိာ်သးလၢပယီၤ ဘၣ်န့ၣ် အဝဲတဒူၣ်န့ၣ် ဟဲသံကွၢ်ကဒီး, တၢ်သ့ၣ်တဖၣ်အံၤန့ၣ် သုတဘၣ် fall in love ဘၣ်. ကဲသိးဒီးလၢပယီၤတၢ်ကစီၣ်သန့န့ၣ် အဝဲကတဲန့ၢ်တၢ်က cover ဝဲဒၣ်ပယီၤလီၤ. KIC တၢ်ကစီၣ်သန့ဒီးက cover န့ၢ်ဝဲဒၣ် KNU လီၤ. ဒီးကဒိးထံၣ်အၢထံၣ်သီကမျၢၢ်လၢ ပှၤအဝဲဒၣ်ပှၤဖီၣ်စုကဝဲၤလၢလီၤမုၢ်လီၤဖးသ့ၣ်တဖၣ်န့ၣ်လီၤ. အဝဲန့ၣ် KIC အတၢ်မၤ အအံၤခိၣ်သၢဖျၢၣ်န့ၣ် ပယီၤမ့ၢ်ဟဲဃ့ကဘၣ်ဟ့ၣ်လီၤ. ခဲခဲအံၤန့ၣ် ခီဖျိတဟ့ၣ်ဘၣ်န့ၣ် မၤပတၢ်နၢ်ပၢၢ်လၢပယီၤ, ပယီၤနၢ်ပၢၢ်အဝဲသ့ၣ်ဒီး လၢပယီၤအိၣ်သ့တမံၤန့ၣ် ပယီၤအိၣ်အဃိန့ၣ်, ကဲသိးဒီးလၢအဝဲဒၣ်ဟ ယိၤဒိၣ်တၢ်လီၢ်န့ၣ် ပယီၤက့ၤဃ့ကဒါန့ၣ် ဘၣ်က့ၤဟ့ၣ်ကဒါလီၤ. ပယီၤက့ၤဃ့ကဒါန့ၣ် ဘၣ်က့ၤဟ့ၣ်ကဒါလီၤ. ခဲခဲအံၤကတ့ထီၣ်ကဘီသန့လီၤ. ပှၤလါၡိန့ၣ်, ပှၤလဲၤဒုးလါၡိန့ၣ် PDF ဒီဒူၣ်ဒီထၢဘၣ်ဟ့ၣ်လီၤသးသမူပှဲၤဂၤလဲၣ်, အဂၤပှဲၤကယၤလဲၣ်. အအံၤတုၤလၢခံကတၢၢ်န့ၣ် ပယီၤဆီၣ်သနံးလၢတရိးဖဲန့ၣ်, ဝံၤန့ၣ် ပှၤကပ့ၤကမျၢၢ်ဝဲဒၣ်ဖဲန့ၣ် နဘၣ်ပျံၤဘၣ်ဖုးဒၣ်န့ၣ်, ခဲခဲဘၣ်က့ၤဟ့ၣ်လီၤကလီပယီၤလီၤ. ဃိၣ်သၢဖျၢၣ်မ့ၢ်ဂ့ၤ, ခဲကမျၢၢ်ဝဲဒံးမ့ၢ်ဂ့ၤ ကီၢ်ကရ့ၣ်မ့ၢ်ဂ့ၤ, အဝဲသ့ၣ်ဒုးဒၣ်အပိၢ်စၢ်အံၤန့ၣ် ဒုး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 တုၤလၢပၣ်အဲၣ်ဝဲဒၣ်ကဲသိးလါၡိဘျီဒီးန့ၣ်, ပယီၤကန့ၢ်ဒၣ်တရိး, တရိးပၢလၢလံတၢ်လီၢ်တၢ်ကျဲတဒူၣ်န့ၣ်, ဆါလီၤန့ၢ်ပတရိး ငါလီၤန့ၢ်ပတရိးလၢလံ, ခဲခဲကဒုးဒၣ်လီၤ. အဒုးဝဲမ့ၢ်န့ၢ်ဒၣ်ကဲကပၢဘၣ်ဝဲဒၣ်န့ၣ် တယုၢ်ယၤ, အကဲပှၤတၢ်လၢလံဒီး ပှၤမ့ၢ်ဆီၣ်သနံးအဝဲသ့ၣ်ဒ်သိးလါၡိန့ၣ် ကဲထီၣ်လၢပှၤတၢ်, ဝဲဒၣ်မၤတဘၣ်က့ၤတဘၣ်လဲၤတဘၣ်ကတူာ်ကတ့ၢ်ဘျီဒီး ဘၣ်ဟ့ၣ်လီၤ. ကဲသိးလါၡိန့ၣ်လီၤ နသုခိးကွၢ်ဘၣ်တၢ်ဂ့ၢ်ဝဲကကဲထီၣ်ကဲန့ၣ်လီၤ. ဒီးန့ၣ် ပှၤဟးမၤ နိုင်ငံရေး ဟိုမရောက်ဒီမရောက် လၢန့ၣ်တုၤလၢတတုၤဘၣ်ဘၣ်န့ၣ်ဧါ. ပှၤမၤ နိုင်ငံရေး ဟိုမရောက်ဒီမရောက် န့ၣ် ပှၤကညီတဒူၣ်တထၢလၢကဲသိးနသုန့ၣ်လီၤ. နသုတဒူၣ်လၢ KNU တဒူၣ်န့ၣ် မၤပ့ၤပိာ်မၤ အဝဲဘှဲဘှီတၢ် မၤသးဒ်သိးလၢမၤသကိးတၢ်လၢတၢ်နၢ်ပၢၢ်ခိၣ်လိၤလိၤ, ခးသကိးတၢ်လိၤလိၤ, မၤဟၢ သုမၤကမျၢၢ်ယဲၢ်န့ၣ်လီၤနဝၤ. ခီပညီလၢတၢ်ကစီၣ်ဟးထီၣ်ယၤအဃိန့ၣ် တဲကမျၢၢ်ဘၣ်စံၣ်မံၤလၢ ယိၤကီၢ်အိၣ်ယဲၢ်လီၤ. ဟဲကဲယၤန့ၣ်ခဲန့ၣ်, အဃိန့ၣ် နယလဲၤထီၣ်စံးပၠးကမျၢၢ်လံ, တုၤဒၣ်လဲာ်န့ၣ် သုးက့ဃုသုးက့ခိၣ်ဘၣ်န့ၣ်လဲၣ်, ခီဖျိလၢပှၤတဲအီၤကလဲၣ်ကလီၢ်န့ၣ် အဝဲညါက့ၤဒွးတဘၣ်ယၤဘၣ်န့ၣ်ဧါ. ယၤယစံးပၠးအီၤ, အဃိတဖျၢၣ်တၢ်အိၣ်သး တမ့ၢ်ထဲန့ၣ်တၢ်, အဝဲဒၣ်တၢ်အိၣ်သး တမ့ၢ်န့ၣ် ခီဖျိလၢပှၤတဲကလဲၣ်ကလီၢ်ဖီခိၣ်န့ၣ် ကဲထီၣ်သးယၤန့ၣ် နီၢ်နီၢ်န့ၣ် အဃိတဖျၢၣ်တၢ်အိၣ်သးအိၣ်ပိာ်မးလီၤ. ပယီၤန့ၣ် တမၤတၢ်နီတမံၤ ပယီၤအိၣ်ဒၣ်ပယီၤကျိာ်လီၤ. အဝဲမၤတၢ်ကစၢ်တၢ်မၤ ပကတဲန့ၣ်မးမူဒါလီၤ. ပတဲအီၤန့ၣ်ဒီး တမ့ၢ်ပတဲကွၢ်မး ခဲအံၤန့ၣ် ပတဲအီၤန့ၣ် တူၢ်လိာ်ဝဲခဲလၢာ်လီၤမးန့ၣ်ဧါ. နစဲးသွဲးလၢပယီၤန့ၣ်ဒီး မ့ၢ်ပယီၤက့ၤလၢကစၢ်တၢ်လီၢ်တၢ်ကျဲန့ၣ်မး. ပှၤတဲလၢဟးဃ့ဂ့ၤ ကီၢ်ဆၢတြဲၤဧါ ဟးဃ့ဂ့ၤတၢ်လီၢ်တြဲၤဖဲလဲၣ်န့ၣ် ပယီၤတဟဲဃ့ဒၣ် နမ့ၢ်လဲၤဟးလိာ်ကွဲန့ၣ် နမ့ၢ်လဲၤအီတကိးတၢ်လီၤမး နမ့ၢ်ကိးမးဝဲဟးတၢ်ချၢ နမ့ၢ်လဲၤအီသကိးတၢ်လီၤအီၤ, နမ့ၢ်လဲၤကိးဟးအီတၢ်လၢတၢ်ချၢမး ဟးထီၣ်တၢ်ချၢ, နမ့ၢ်တကိးဘၣ်န့ၣ် ပယီၤန့ၣ်အိၣ်လၢကစၢ်တၢ်လီၢ်တၢ်ကျဲလီၤ. မ့ၢ်ကဲန့ၣ် အဝဲသ့ၣ်မၤသကိးလၢပယီၤလဲၤသကိးက့ၤသကိးလီၤသု။ မ့ၢ်တကိးဘၣ်န့ၣ်န့ၣ် အဲၣ်ဒိးဟးမးတဘျီခီ တဲတၢ်မးတဘူၣ်ဝဲ. အဃိန့ၣ် ပှၤတနီၤန့ၣ် ပှၤတနီၤန့ၣ် ဟးတဲကျီဆးကျးဒၣ်န့ၣ် တဲဘၣ်ကိးယၤယၤ. ဒီးသုးက့ခိၣ်နာ်က့ ဟဲသံကွၢ်နၤဝဲယနီၤ. ဒီးသုးက့ခိၣ်တယၤ ပကဲဒ်သိး ဒီပုၢ်ဝဲၢ်ဒီး အဝဲသံကွၢ်ယဲ တၢ်အိၣ်သးလၢမ့ၢ်ပယီၤန့ၣ် မၤအါထီၣ်ပှၤ မ့ၢ်ပယီၤန့ၣ် ကမၤဒ်လဲၣ်ဒ်လဲၣ်တဘျီ ယကတဲနၤခဲခဲအံၤန့ၣ်မ့ၢ် KNU န့ၣ် KNU န့ၣ် ခဲခဲအခိၣ်ကတ့ၢ်ခံကတ့ၢ် အဝဲပတဲဒိ BGF မ့ၢ်စၢပယီၤဒၣ်လဲာ်နီၤ, အဝဲဘၣ်သးမၤသးပယီၤ ပျဲပျဲသးသးနာ်က့မၤဝဲတန့ၢ်ဘၣ်. အဘၣ်လဲၣ် BGF လုၢ်ဘၢဝဲသ့လံ. ကဲသိးဘိအံၤဝါနာ်က့ အကလဲၤပိာ်ပယီၤခံကထံၣ်နီၤတဲသကိးလၢပယီၤသုးခိၣ်သုးနၢ်နာ်က့ အဝဲဒၣ် KNU ခိၣ်နၢ်သ့ၣ်ညါထံၣ်လၢအမဲာ်န့ၢ်လၢတၢ်ဂီၤတၢ်ဖီၣ်နာ်က့ အကလဲၤမၤဝဲဒၣ် အကလဲၤမၤဝဲဒၣ် ဒိၣ်ဒိၣ်မုၢ်မုၢ်ကူကူပျဲပျဲသးသး ယဲသိးလၢ နသုမၤသကိးလၢပယီၤ ပမၤသကိးလၢသုသ့ဘၣ်. လဲၤဖျးဝဲဒၣ်သးယီၤစ့ၢ်န့ၣ်တန့ၢ်ဘၣ်. အဘၣ်လဲၣ် ပာ်သဲးလိာ်သးအံၤ အဃိန့ၣ် တၢ်ပၢၢ်ဆၢတၢ်ခးပယီၤဖိလီၤဖဲကလီၤအံၤတဲနၤ လၢခံကတၢၢ်န့ၣ် တၢ်ခဲလၢာ်ခဲဆ့န့ၣ် ကကဲထီၣ်လါၡိအတၢ်ဖံးတၢ်မၤလီၤ. ဒီးတကးဒံးဘၣ် ပှၤကညီလၢ က့ၤမၤတၢ် က့ၤဆဲးဃံဆဲးလၤသး က့ၤမၤတၢ်ပၢၢ်ဆၢတဒူၣ်န့ၣ် က့ၤမၤပှၤလံလီၤတဒူၣ်န့ၣ်နာ်က့န့ၣ် က့ၤမၤအိၣ်မဲာ်အီၤလီၤ. ကဲသိးကီၢ်လါၡိသ့ၣ်န့ၣ် အအံၤန့ၣ်သုက့ၤကွၢ်စး ဘိအံၤဝါတဲဒၣ် ပမ့ၢ်ကိးဝဲသ့ၣ် ပမ့ၢ်တဲလၢအဝဲသ့ၣ်မး အဝဲသ့ၣ်တဲလၢပှၤ ပမ့ၢ်လဲၤကိးဝဲသ့ၣ်လၢလဲၤဟးလၢတၢ်ချၢ လဲၤအီၣ်လဲၤအီမး အလဲၤပိာ်ပခံဟးထီၣ်ဘူၣ် အန့ၣ်န့ၣ် အတဲအဝဲန့ၣ် အပတီၢ်တုၤဖဲလဲၣ် အပတီၢ်န့ၣ်တုၤလၢမၤသကိးတၢ်လီၤမ့ၢ်ယၤဝဲသ့ၣ်န့ၣ် ပယီၤသုးမီၤစိရိၤဒီး ပဒုၣ်ပဒါလီၤဒီး ပဟးဒ်သိးလဲၤဒ်သိးလၢနဲချၢ ပလဲၤအီသံးဒ်သိး မ့ၢ်သ့တဘၢဘၢန့ၣ်ညါဒီး ပမ့ၢ်တမၤသကိးတၢ်ဘၣ် ပမ့ၢ်ပိာ်သးလၢဒုၣ်ဒါလီၤဒုး ပဟးန့ၣ်ကသ့ဝဲလဲၣ်တမ့ၢ်ယၤ. အအံၤ KNU နဆိကမိၣ်န့ၣ် BGF မၤမတၤဒ်လဲၣ် KNU ဆီၣ်သနံးအန့ၢ်ဘၣ်. ဘိအံၤဝါမၤမတၤဒ်လဲၣ် ဆီၣ်သနံးအန့ၢ်ဘၣ်. ဘိအံၤဝါမၤထီၣ်လၢတၢ်ဆါဟံၣ်ဖဲန့ၣ် ဘိအံၤဝါမၤမတၤဒ်မတၤဒ်ဖဲန့ၣ် ဘိဆံသူးမၤထီၣ်ကၠိဖိတ အဝဲ ပှၤခံဒူၣ်န့ၣ် အမၤတၢ်ကမၣ်ထီၣ်ဝဲ မၤသကိးလၢပယီၤဒၣ်ဝဲ အဝဲ KNU ဟိးထီၣ်တဘူၣ်ဘၣ်. အသုးက့အိၣ်ဝဲနွံဘ့ၣ်ထီၣ်ဝဲ KNU ဟိးထီၣ်တဘူၣ်ဘၣ်. အဝဲသ့ၣ်ပာ်လၢပှၤကျါအဃိန့ၣ် ဝံၤန့ၣ် အဝဲသ့ၣ်အီၤဒ်န့ၣ် ကက့ၤမၤကမၣ်ကဒါကမျၢၢ်သ့ၣ်တဖၣ်အမဲာ်သၣ် ကဒုးပျးတၢ်, ကမၤသံပျးတၢ်, ကဒိးစံၣ်ကဘီယူၤ, ဘၣ်ဆၣ်သနာ်က့ မုၢ်နံၤခံကတၢၢ်န့ၣ် အဆၢထီၣ်ဝဲဒၣ်လၢ ဒုးတၢ်လၢမတၤတဂၤအဂီၢ်လဲၣ်, ဒုးတၢ်လၢတၢ်ကလီကလီအဂီၢ်, တၢ်မၤအီၣ်တၢ်ပၢၢ်ဆၢလဲၤလဲၤလီၤ မုၢ်မဆါတနံၤညါအံၤ, ဝဲန့ၣ် ပကဘၣ်သ့ၣ်ညါဒီပုၢ်ဝဲၢ်သ့ၣ်, ပလီၢ်သုသး အိးထီၣ်သုမဲာ် အိးထီၣ်သုနၢ်ကုနၢ်ဟူ, ဒီးပှၤက့ၤမၤစၢၤတၢ်လၢထံလီၢ်ကီၢ်ပူၤ တဒူၣ်န့ၣ်နာ်က့ ပလီၢ်သုသးပှၤကညီလၢထံချၢကီၢ်ချၢ, ပှၤတဒူၣ်န့ၣ် ကၢၣ်ဖံးကၢၣ်မၤအဃိန့ၣ် က့ၤမၤစၢၤတၢ်လၢထံလီၢ်ကီၢ်ပူၤလီၤ. ပှၤမ့ၢ်ခုဖံးခုမၤန့ၣ် မတၤမးတက့ၤမၤတၢ်ယဲန့ၣ်ဘၣ်. အဝဲန့ၣ်သုကဘၣ်သ့ၣ်ညါ ထံချၢကီၢ်ချၢအံၤန့ၣ် နမၤတၢ်မ့ၢ်တမုာ်ဘၣ်န့ၣ် နဘၣ်ဟးမၤအီၣ်လဲဆါ နဘၣ်မၤဖးလါယဲန့ၣ်လီၤ. အဃိန့ၣ် နၤလၢဂ့ၤကိးဂၤဒဲး, နသုကနၣ်န့ၣ်သုတယာ်ဘၣ်လီၤ.